ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲက့ၤတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနီၤ. တချုးလၢပကလဲၤဒံးလၢတၢ်တဲပူတၢ်လၢပျၢၤလၢအသီတဖျၢၣ်ဒံးဘၣ်န့ၣ် တၢ်အဆိကတၢၢ်န့ၣ်န့ၣ် ယသးအိၣ်ကတိၤစံးဘျုးဘၣ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, မ်သုကမၤန့ၢ်အီၣ်ကဲၣ်ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. အခဲအံၤန့ၣ်နီၤ ပကလဲၤဒီးလၢတၢ်တဲပူတၢ်လၢပျၢၤလၢအသီတဖျၢၣ်ကဒီး, တၢ်တဲပူတၢ်လၢပျၢၤလၢ ယကဟဲတဲအီၤလၢဆၢကတီၢ်နၣ်ရံၣ်ခဲန့ၣ်နီၤ ကမ့ၢ်ကဒီးဝဲဒၣ်လၢ ဖုသးပှၢ်ဟးဃ့အီၣ်တၢ်လၢကျဲကပၤတဂၤအတၢ်တဲပူတၢ်လၢပျၢၤန့ၣ်လီၤ. တၢ်တဲပူတၢ်လၢပျၢၤတယုၢ်ဒုးမ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပျးဝဲဒ်ဒ်သိးသိးနီၢ်ဒီးထံဒီးနီၤ ဒီပုၢ်ဒီဝဲၢ်. အခဲဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤကဒီးလၢ ဖုသးပှၢ်ဟးဃ့အီၣ်တၢ်လၢကျဲကပၤတဂၤအတၢ်တဲပူန့ၣ်လီၤ. တၢ်တဲဝဲဒၣ်တဘျီန့ၣ်နီၤ, ပှၤတဲဝဲဒၣ်ဖုသးပှၢ်အိၣ်ဝဲဒၣ်တဂၤနၤ. ပှၤတၢ်လၢဖုသးပှၢ်တဂၤန့ၣ်ဒုးနီၤ ပမ့ၢ်ဘၣ်တဲဒုး မ့ၢ်ဝဲဒၣ်ဖုသးပှၢ်တဂၤလၢဟးဃ့အီၣ်တၢ်လၢကျဲကပၤလီၤ. ဒီးဖုသးပှၢ်တဂၤန့ၣ်န့ၣ်နီၤ အဝဲန့ၣ်န့ၣ် ပှၤတသ့ၣ်ညါအတၢ်ဟဲလီၤစၢၤလီၤသွဲၣ်လီၤတံၢ်လီၤဆဲးဘၣ်နၤနီၤ. ဘၣ်မနုၤဃိလဲၣ်န့ၣ်န့ၣ်နီၤ အဝဲန့ၣ်န့ၣ် စးထီၣ်လၢ အအိၣ်လၢပကတဲတၢ်လီၢ်တတီၤဘၣ်တတီၤန့ၣ် အဝဲဟဲဝဲဒၣ်သဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နီၤ. အဝဲဟးအိၣ်တမှံၤလၢတၢ်လီၢ်တတီၤတတီၤဒ်န့ၣ်လီၤ. ပှၤတသ့ၣ်ညါလၢမ့ၢ်အအိၣ်ဟဲလီၤစၢၤလီၤသွဲၣ်အဖိအလံၤအိၣ်ဖဲလဲၣ်န့ၣ်နီၤ ပှၤတသ့ၣ်ညါလီၤတံၢ်လီၤဆဲးနီတဂၤဘၣ်. နာ်က့အီၤန့ၣ် တၢ်လၢဖုသးပှၢ်တဂၤန့ၣ်န့ၣ်နီၤ အတၢ်လီၤဆီအိၣ်တမံၤဖဲလၢ အဝဲမ့ၢ်ဟးန့ၣ်န့ၣ် ဟးကိးဝဲဒၣ်ဒီးအထွံၣ်တဒုနၤ. အထွံၣ်တဒုန့ၣ်န့ၣ်နီၤ မ့ၢ်ဝဲဒၣ်ထွံၣ်မိၢ်နၤဧၢ. ဒီးပမ့ၢ်ဘၣ်တဲဖုသးပှၢ်တဂၤန့ၣ်န့ၣ်နီၤ အသးပှၢ်ခီဒုန့ၣ် ခိၣ်သၣ်ဃံဆူၣ်ဝါ အသးနံၣ်န့ၣ် ကအိၣ်လၢ 60 ဘျဲၣ် 70 ခိၣ်ဃၢၤလံနီၤ. အဝဲန့ၣ်ဟးဃ့အီၣ်တၢ်လၢကျဲကပၤမးမးလီၤ. အဝဲလဲၤလၢသဝီတဖျၢၣ်ဘျီန့ၣ် ဟးဃ့အီၣ်တၢ်, ဟးဃ့အီၣ်တၢ်လၢပှၤဟံၣ်ပှၤဃီနီၤ. ဘျီန့ၣ်ဒီးအဝဲလဲၤလဲၤလဲၤဒီးတၢ်လီၢ်တတီၤဒီး အဝဲဟးဃ့အီၣ်တၢ်ကန့ၣ်လီၤ. နာ်က့အီၤန့ၣ်န့ၣ်နီၤ တၢ်လၢဖုသးပှၢ်တဂၤအံၤန့ၣ် အဝဲမ့ၢ်လဲၤဃ့အီၣ်တၢ်လၢပှၤအိၣ်န့ၣ်န့ၣ် အါတက့ၢ်လၢအဝဲမ့ၢ်လဲၤတုၤလၢပှၤအိၣ်တတီၤန့ၣ်န့ၣ် တၢ်ဘူၣ်တၢ်တီၢ်တၢ်ကဲထီၣ်သးဒီးပှၤကညီန့ၣ်တဂ့ၤဘၣ်နၤနီၤ. ပှၤမ့ၢ်မၤဘူၣ်မၤစၢၤဘၣ်အီၤတဂၤဂ့ၤတဂၤဂ့ၤန့ၣ် အါတက့ၢ်လၢပှၤထံၣ်ဘၣ်တၢ်ကီတၢ်ခဲလီၤနၤ. အဃိန့ၣ် ဖုသးပှၢ်တဂၤန့ၣ်နီၤ ပှၤတဘၣ်သးမၤစၢၤအီၤဘၣ်. ပှၤမ့ၢ်ဟ့ၣ်အီၤတၢ်ဘူၣ်တၢ်တီၢ် ပှၤမ့ၢ်မၤစၢၤအီၤတၢ်တဂၤဂ့ၤတဂၤဂ့ၤ တုၤလၢပှၤဟ့ၣ်မၤဘူၣ်အီၤတၢ်အီၣ်မ့ၢ်ဝံၤန့ၣ်န့ၣ်နီၤ တၢ်ကဲထီၣ်သးဒီးပှၤကညီလၢမ့ၢ်ပှၤဘူၣ်ပှၤတီၢ်တဂ့ၤဘၣ် မ့ၢ်တၢ်ကီတၢ်ခဲဟဲတုၤအိၣ်ပှၤမးမးလီၤ. ဒီးဘၣ်တနံၤန့ၣ်န့ၣ်နီၤ ဖုသးပှၢ်တဂၤန့ၣ်ဒီး အဝဲမူၤလီၤဝဲဒၣ်ဒီးပကတဲ အထွံၣ်မိၢ်တဒုနီၤ, ဝဲဝံၤလီၤဒီးထၢၣ်ဖးဒိၣ်တဖျၢၣ်လီၤဒီး အဝဲလဲၤဝဲဒၣ်လၢ ပှၤဆါအီၣ်ဒၣ်တၢ်အီၣ်ကျးန့ၣ်, အဝဲလဲၤဝဲဒၣ်လၢပှၤဆါအီၣ်ဒၣ်တၢ်အီၣ်ကျးန့ၣ်ဘျီဒီး အဝဲလဲၤဘျီန့ၣ်နီၤ ထံၣ်ဝဲဒၣ်လၢ ပကတဲဖဲန့ၣ် တၢ်အီၣ်ကျးစဲတဖျၢၣ်န့ၣ် ကၠီၣ်ဆါဝဲဒၣ်တကွံသၣ်နၤဧၢနီၤ. ဒီးစဲကစၢ်တဂၤန့ၣ်ခီန့ၣ်န့ၣ်နီၤ အဝဲန့ၣ်န့ၣ် ပမ့ၢ်ဘၣ်တဲန့ၣ်ပှၤ အဝဲကၠီၣ်ဆါအီၣ်တကွံသၣ်နာ်က့သ့ၣ်န့ၣ် အဝဲကဲဝဲဒၣ်ပှၤတဂၤလၢဖီအီၣ်တ့ၤအီၣ်တၢ်န့ၣ်ဖျဲးနီၤ. ပှၤန့ၣ်ဟီန့ၣ်ကဲအိၣ်သယံဖးဒိၣ်တဂၤလီၤနီၤ. ဖဲန့ၣ်ဘျီဒီးဖုသးပှၢ်လၢဟးဃ့အီၣ်တၢ်တဂၤန့ၣ်န့ၣ်နီၤ အဝဲလဲၤဃီၤဝဲဒၣ်လၢစဲကစၢ်လၢအကၠီၣ်ဆါဝဲဒၣ်တကွံသၣ်တဂၤန့ၣ်အိၣ်ဘျီန့ၣ်နီၤ အဝဲလဲၤတဲဘၣ်န့ၢ်ဝဲဒၣ်စဲကစၢ်တဂၤန့ၣ်, ဟ့ တၢ်ဖိဒိၣ်, ဝံသးစူၤဒုးအီၣ်ဝဲဖါတံၢ်နီၤ နတကွံသၣ်ကၠီၣ်နီၤ တစဲးဖိယမီၢ် ခဲဒုးဖုဒုးလီၤဘှံးသပှၢ်ကတၢၢ်လီၤ. ဖုဂံၢ်ဖုဘါတအိၣ်လၢၤဘၣ်. ဒီးပှၤကၠီၣ်တကွံသၣ်ကၠီၣ်ကစၢ်တဂၤန့ၣ်ခီဒီး ကွၢ်ဃီၤဝဲဒၣ်ဖုသးပှၢ်တဂၤဒီး ဟးထီၣ်ဒီးဘၣ်အၢဘၣ်သီဆ့ကၤညါမုၢ်ညါပြဲး, ဘျီဒီးဟးမူၤဒီးအထွံၣ်မိၢ်တဒု. ဖဲန့ၣ်ဘျီန့ၣ် ပှၤဆါတကွံသၣ်ကၠီၣ်ကစၢ်တဂၤန့ၣ် တဲဘၣ်န့ၢ်ဝဲဒၣ်ဖုသးပှၢ်တဂၤန့ၣ်, ဒီးဖုတဂၤဒီးနတၢ်တအိၣ်တၢ်တယၢၤဘၣ်လံဒီး နဟးမူၤယၤဒီးနထွံၣ်မိၢ်တဒုဒီး နမၤမနုၤလဲၣ် နထွံၣ်မိၢ်တဒု. ဒီးဖုသးပှၢ်တဂၤလၢပကတဲဃ့အီၣ်တၢ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ် ပှၤဆါတကွံသၣ်ကၠီၣ်ကစၢ်တဂၤန့ၣ်, တၢ်ဖိဒိၣ်, ယထွံၣ်မိၢ်တဒုဒုး မ့ၢ်တပိာ်ယခံဘၣ်ဒုးတသ့ဘၣ်. ယထွံၣ်မိၢ်တဒုးဘၣ်ဟးပိာ်ယခံထီဘိလီၤ. အဝဲဒီးယၤဒုးပလီၤဖးတသ့လၢၤဘၣ်နီၤ, ပကဘၣ်ပိာ်လိာ်သးခံတုၤလၢပသံတစုလီၤ. ဒီးပှၤဆါတကွံသၣ်ကၠီၣ်ကစၢ်တဂၤန့ၣ်ခီဒီး တဲဘၣ်န့ၢ်ဝဲဒၣ်ဖုသးပှၢ်တဂၤန့ၣ်, အၢ ဖု, ယတဟ့ၣ်ဒုးအီၣ်နၤယတကွံသၣ်ကၠီၣ်ဘၣ်, ယတကွံသၣ်ကၠီၣ်ယကဘၣ်ဆါ, နာ်က့အီၤန့ၣ် ယကဟ့ၣ်လီၤနၤလၢစ့တဘး. ဖဲန့ၣ်ဘျီဒီးပှၤဆါတကွံသၣ်ကၠီၣ်ကစၢ်န့ၣ်နီၤ အဝဲထုးထီၣ်ဟ့ၣ်လီၤဝဲဒၣ် ပကတဲဖုသးပှၢ်လၢဟးဃ့အီၣ်တၢ်တဂၤန့ၣ်လၢစ့တဘး. ဖဲလၢအဝဲထုးထီၣ်ဟ့ၣ်လီၤဝဲဒၣ်ဖုသးပှၢ်တဂၤန့ၣ်လၢစ့တဘးလီၤန့ၣ်နီၤ ပှၤအိၣ်ဖဲတၢ်ကပီၤတၢ်ကပၤတဖၣ်န့ၣ် တဲဘၣ်န့ၢ်ဝဲဒၣ်ပှၤဆါတကွံသၣ်ကၠီၣ်ကစၢ်တဂၤန့ၣ်, ဟဲ နမၤစၢၤဖုသးပှၢ်တဂၤမၤမတၤလဲၣ်. ဖုသးပှၢ်တဂၤအံၤ ပှၤမ့ၢ်မၤစၢၤအီၤန့ၣ် အါတက့ၢ်လၢပှၤထံၣ်ဘၣ်တၢ်ကီတၢ်ခဲလီၤ. တၢ်လၢဖုတဂၤအံၤန့ၣ် ပှၤန့ၣ် အဘူၣ်တီၢ်အကၢ်တဂ့ၤဘၣ် ပှၤမ့ၢ်မၤစၢၤအီၤန့ၣ်, ပှၤမ့ၢ်မၤစၢၤအီၤန့ၣ် ပှၤထံၣ်ဘၣ်တၢ်ကီတၢ်ခဲကိးဂၤဒဲးလီၤ. ဒီးဖဲန့ၣ်ဘျီဒီးတကွံသၣ်ကၠီဆဲကစၢ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်ဖဲပှၤတၢ်ခိတၢ်ဃၢၤကျါန့ၣ်, ဒီးပသ့ၣ်ညါ, ပတသ့ၣ်ညါလၢ ဖုသးပှၢ်တဂၤန့ၣ် အကဲပှၤကညီတဂၤလၢအတၢ်ဟဲဝံဟဲစိာ်တဂ့ၤဘၣ်ဒီး ယမ့ၢ်သ့ၣ်ညါညါန့ၣ်ဒုး ယကမၤစၢၤအီၤဝဲလဲၣ်. ဒီးဖဲလၢပကတဲ တကွံသၣ်ကၠီကစၢ်တဂၤန့ၣ်န့ၣ် အဝဲဟ့ၣ်လီၤဝဲဒၣ်ဖုသးပှၢ်တဂၤန့ၣ် စ့ဝံၤတကၠိၢ်ဖိလီၤန့ၣ်, အတပၢၤဒဲလၢအကၠီဝဲဒၣ်တကွံသၣ်ကၠီတဖျၢၣ်န့ၣ် တပၢၤဒဲတဖျၢၣ်န့ၣ် လီၤတကျၢၤဝဲဒၣ်ပီၤလၢ်. တုၤလၢအတပၢၤဒဲတဖျၢၣ်န့ၣ် လီၤတကျၢၤက့ၤဝဲဒၣ်ဘျီန့ၣ် မ့ၢ်အတကွံသၣ် မ့ၢ်အသိအတဖၣ်န့ၣ် လီၤဆံၣ်က့ၤဝဲဒၣ်လၢဟီၣ်ခိၣ်လူၤလၢာ်ကၠီ, အသိလၢလီၤဆံၣ်ကျါန့ၣ်န့ၣ် ဘၣ်ဝဲဒၣ်အခီၣ်န့ၣ်, ဘၣ်ဝဲဒၣ်ပကတဲစဲကစၢ်လၢအကၠီဝဲဒၣ်တကွံသၣ်တဂၤန့ၣ်န့ၣ်လီၤ. ဖဲန့ၣ်ဘျီဒီးတုၤလၢအဝဲဒၣ်အတပၢၤဒဲ လီၤဆံၣ်လီၤတကျၢၤသိကိၢ်လီၤဘၣ်က့ၤအခီၣ်လီၤန့ၣ်, ဖဲန့ၣ်ဘျီဒီးတကွံသၣ်ကၠီကစၢ်တဂၤန့ၣ် အပှံၢ်ထီၣ်တၢ်နၤ, ဒီးဖဲပှၤတၢ်ကပီၤကပၤကျါန့ၣ် တဲဘၣ်န့ၢ်ဝဲဒၣ်ပှၤဆါတကွံသၣ်ကၠီကစၢ်တဂၤန့ၣ်, ဒီးပတတဲနၤယၤ, တၢ်လၢဖုသးပှၢ်တဂၤအံၤန့ၣ် ပှၤမ့ၢ်မၤစၢၤအီၤန့ၣ် အါတက့ၢ်လၢပှၤထံၣ်ဘၣ်တၢ်ကီတၢ်ခဲလီၤ. အဃိန့ၣ် ပတဲနၤလၢအခီၣ်ထံးလံ တဘၣ်လိၣ်မၤစၢၤဖုသးပှၢ်တဂၤတဂ့ၤ. တၢ်လၢဖုသးပှၢ်ဟးဃ့အီၣ်ဒၣ်ကျဲကပၤတဂၤန့ၣ် ပှၤမ့ၢ်မၤစၢၤအီၤဝံၤန့ၣ် အါတက့ၢ်လၢပှၤထံၣ်ဘၣ်တၢ်ကီတၢ်ခဲလီၤ. ပှၤမ့ၢ်တၢ်တဝီညါန့ၣ်ဒုး စဲကစၢ်တကွံသၣ်ကၠီကစၢ်န့ၣ် အဝဲပှံၢ်လီၤဝဲဒၣ်ဖုသးပှၢ်တဂၤန့ၣ်ဘျီန့ၣ် အဝဲတဲန့ၢ်ဖုသးပှၢ်တဂၤန့ၣ်, နၤတဂၤန့ၣ် ယမၤစၢၤနၤလၢတၢ်ဂ့ၤတၢ်ဝါ, ယမၤစၢၤနၤဝံၤန့ၣ် ယထံၣ်ဘၣ်က့ၤတၢ်ကီတၢ်ခဲလၢ ယတပၢၤဒဲတဖျၢၣ်လီၤတကျၢၤ, ယဆါတၢ်န့ၢ်အနံၣ်အလါပှဲၤပှဲၤန့ၣ် ယတပၢၤဒဲတဖျၢၣ် ယကၠီတကွံသၣ်ကၠီန့ၣ် တလီၤတကျၢၤနီတဘျီဘၣ်. လၢယမၤစၢၤယမၤဘူၣ်ဘၣ်နၤတဘျီညါအံၤမး ယတပၢၤဒဲတဖျၢၣ်လီၤတကျၢၤ, မ့ၢ်နၤဒုးနကၢ်ဖးတဂ့ၤဘၣ်ညါ, ဟးက့ၤမ့ၢ်ယံၤတဘၣ်လိၣ်ဟဲလၢယဆဲၣ်နီတဘျီလၢၤတဂ့ၤ, တဘၣ်သးထံၣ်နၤလၢယမဲာ်ညါလၢၤဘၣ်. န့ၣ်ဘျီန့ၣ် ပှၢ်တကွံသၣ်ကၠီကစၢ်န့ၣ် ဝဲနီၢ်စံၣ်က့ၤဝဲဒၣ်ဖုသးပှၢ်လၢဟးဃ့အီၣ်တၢ်တဂၤန့ၣ်နီၤ. ဒီးဖုသးပှၢ်တဂၤန့ၣ် နာ်က့သ့ၣ်ဒီးတုၤလၢပှၤနီၢ်စံၣ်အီၤဘျီန့ၣ် အဝဲမူၤလီၤဝဲဒၣ်ဒီးအထွံၣ်မိၢ်ဖိတဒုလီၤဒီး အဝဲပိာ်ထီၣ်ကျဲဘျီန့ၣ် အဝဲဟးလၢတၢ်လီၢ်လၢအဂၤ ဒီးဖဲန့ၣ်ဘျီဒီး ဖုသးပှၢ်တဂၤန့ၣ် အဝဲပိာ်လီၤဒီးအဝဲဒၣ်ကျဲဘျီန့ၣ်န့ၣ် အဝဲလဲၤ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 ဒီးဘျီန့ၣ် လဲၤတုၤဒီးဝဲဒၣ်လၢသဝီတဖျၢၣ်နၤ. ဒီးအဝဲလဲၤတုၤဝဲဒၣ်လၢသဝီတဖျၢၣ်န့ၣ်န့ၣ် ပမ့ၢ်ဘၣ်တဲဖဲတၢ်လီၢ်တတီၤဖဲသဝီတဖျၢၣ်န့ၣ်န့ၣ် သဝီသးပှၢ်အိၣ်ဝဲဒၣ်တဂၤနီၤ. သဝီသးပှၢ်တဂၤန့ၣ်ခီန့ၣ်ဒီး ဘၣ်ဖဲတၢ်တနံၤန့ၣ် နာ်က့သ့ၣ်န့ၣ်န့ၣ် အဝဲကဒုးတ့ဒုးဖျီဒီးဝဲဒၣ်အဖိမုၣ်နၤဧၢ. ဒီးအဝဲကဒုးတ့ဒုးဖျီဒီးဝဲဒၣ်အဖိမုၣ်လီၤဒီး ဖဲန့ၣ် အဝဲမၤဝဲဒၣ်တၢ်ရဲၣ်တၢ်ကျဲၤလၢဒိလီၤဝဲဒၣ်ထိးအကျီၢ်အပနၢ်ပှၢ်နီၤ, မၢဝဲဒၣ်ပှၤဟဲဖီဝဲဒၣ်တၢ်ကသူလၢဟံၣ်ဒီဒူၣ်ဒီထၢ. ဖုသးပှၢ်လၢဟးဃ့အီၣ်တၢ်တဂၤန့ၣ်ဒီး ပမ့ၢ်ဘၣ်တဲန့ၣ် အဝဲမူၤလီၤဝဲဒၣ်ဒီးအထွံၣ်တဒုန့ၣ်ဘျီန့ၣ် အဝဲလဲၤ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 ဘျီဒီး လဲၤတုၤဝဲဒၣ်လၢသဝီသးပှၢ်ဟံၣ်န့ၣ်. အဝဲလဲၤတုၤလၢသဝီသးပှၢ်ဟံၣ်ဘျီန့ၣ် ဖဲန့ၣ်ဒီး ပမ့ၢ်ဘၣ်တဲန့ၣ် သဝီသးပှၢ်န့ၣ် အိၣ်ဆၢထၢၣ်ဝဲဒၣ်လၢဟံၣ်မဲာ်ညါန့ၣ် ကွၢ်ကီဒီးဝဲဒၣ်ပှၤဖီအီၣ်တ့ၤအီၣ်တၢ် ပှၤဒိလီၤတၢ်ဖံးတၢ်ညၣ်နၤဧၢ. ဖဲန့ၣ်ဘျီဒုန့ၣ်ဒီး သဝီသးပှၢ်ဒီး အဝဲကွၢ်ဝဲဒၣ်လၢကျဲပူၤန့ၣ် ထံၣ်ဝဲဒၣ်ဖုသးပှၢ်တဂၤဟဲဘၣ်အၢဘၣ်သီညါမုၢ်ညါပြဲၤနီၤ ဟဲမူၤဒီးအထွံၣ်တဒု. ဒီးဖဲန့ၣ်ဘျီဒီး ဖုသးပှၢ်လၢဟးဃ့အီၣ်တၢ်ကျဲကပၤတဂၤန့ၣ်နီၤ အဝဲဟဲဃီၤဝဲဒၣ်လၢသဝီသးပှၢ်အိၣ်လီၤဒီး တဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, ပှၤ ခဲဒုးယၤဒုး အုဒ့ဧၢ, မ့ၢ်နကၠီဒုး သးပှၢ်ပၠးကါအံၤ ဂံၢ်ဘါတအိၣ်လၢၤဘၣ်, ဖိလံၤအီၤဒီးတအိၣ်ဘၣ်, ဘူးတံၢ်ဆွေမျိုးအီၤဒီးတအိၣ်ဘၣ်, ခဲအံၤဘၣ်ဟးဃ့အီၣ်တၢ်လၢပှၤဒူပှၤသဝီတဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ်လီၤ. အဃိဒီးမ့ၢ်သ့မ့ၢ်ဘၣ်န့ၣ်န့ၣ်နီၤ ဝံသးစူၤ ဒုးအီၣ်ဘၣ်ယၤတၢ်ကသူလၢနဖီအီၣ်တ့ၤအီၣ်ခဲန့ၣ်မးနီၤ, တဟါညါဒုးယဘၣ်သးအီၣ်သးမ့ၤသပှၢ်ကတၢၢ်လီၤ. ဒီးသဝီသးပှၢ်ဒီးကွၢ်ဃီၤဝဲဒၣ်ဒီး တၢ်သးပှၢ်တဂၤဒီး လိၤလၢအဝဲယဲနီၤ, လၢဒီးတၢ်သးပှၢ်တဂၤဒီး ဟးဒီးဖျါညါမုၢ်ညါပြဲၤဖျါဂံၢ်ဘါတအိၣ်ဘၣ်နီၤ, မ့ၢ်အိၣ်ဟဲန့ၣ်လၢသဝီဖဲလဲၣ်နီၤ, ဘူးတံၢ်ဆွေမျိုးပုၢ်ဖိဝဲၢ်ဖိဖိလၢဒိၣ်ကၢ်လံၤအိၣ်ဖဲလဲၣ် ဒုးထံၣ်ဘၣ်နီၢ်ခဲနီၢ်ခီဘၣ်နၤ ဖုသးပှၢ်တဂၤ. ဒီးဖဲန့ၣ်ဘျီန့ၣ် သဝီသးပှၢ်န့ၣ် အဝဲတဲဘၣ်န့ၢ်ဝဲဒၣ်ဖုသးပှၢ်တဂၤန့ၣ်န့ၣ်နီၤ, ဒိၣ်ဖုအဝဲဒၣ် အိၣ်ဘှံးဆိပာ်စၢၤလၢယဟံၣ်ကပၤလဲၣ်န့ၣ်, ခဲန့ၣ်ဒုးပှၤဖီအီၣ်တ့ၤအီၣ်တၢ်ဒုးကသူဒုးတမံတဝၢ်ဒံးဘၣ်နၤ, လၢခဲမးကပှၤဖီအီၣ်တ့ၤအီၣ်တၢ်ကသူမ့ၢ်မံမးဒီး ယကမၢပှၤလဲၤဘျၢၣ်ဒိးအီၣ်နၤကသူနီတခွး, ခဲန့ၣ်ဒုးနလဲၤဆ့ၣ်နီၤအိၣ်ဘှံးဆိပာ်လၢယဟံၣ်ဒူၣ်ကပၤလၢတၢ်နၢၣ်ထံးန့ၣ်. ပှၤဖဲန့ၣ်ဘျီဒီးဖုသးပှၢ်တဂၤန့ၣ်န့ၣ်နီၤ အဝဲမူၤလီၤဝဲဒၣ်ဒီးအထွံၣ်မိၢ်တဒုလီၤဒီး အဝဲလဲၤဆ့ၣ်နီၤအိၣ်ဘှံးအိၣ်သါဝဲဒၣ်လၢသဝီသးပှၢ်ဟံၣ်တၢ်ဒူၣ်ထံးကပၤန့ၣ်, အဝဲဆ့ၣ်နီၤအိၣ်ကွၢ်ဒီးဝဲဒၣ်ပှၤဖီအီၣ်တၢ်န့ၣ် ပှၤကွၢ်ဝဲဒၣ်ဒုး ပှၤဖီအီၣ်ကသူတကျါဒုးကဖးဝံၣ်နၤနီၤ, တုၤလၢပှၤဖီအီၣ်တ့ၤအီၣ်တၢ်မုၢ်ဟါ ပှၤဖီအီၣ်တၢ်မနုၤမတၤမံလၢာ်လီၤန့ၣ်နီၤ, သဝီသးပှၢ်န့ၣ်န့ၣ် အဝဲလဲၤဘျၢၣ်န့ၢ်ဝဲဒၣ်ကသူတခွးဒီးမ့ၤတခွးလီၤန့ၣ် လဲၤဟ့ၣ်ဒိးအီၣ်ဝဲဒၣ်ဖုသးပှၢ်တဂၤန့ၣ်. မ့ၢ်တၢ်တဝီညါန့ၣ်န့ၣ် ဖုသးပှၢ်တဂၤန့ၣ်န့ၣ် ဝဲဆ့ၣ်နီၤအီၣ်ဝဲဒၣ်မ့ၤဒီးကသူန့ၣ် အီၣ်ဝဲဒၣ်ဝံၣ်တံၢ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, မ့မ့ၢ်လၢသဝီသးပှၢ်န့ၣ် တုၤလၢအဝဲဟ့ၣ်ဒုးအီၣ်ဝဲဒၣ်ဖုသးပှၢ်တဂၤန့ၣ်လၢမ့ၤဝံၤလီၤန့ၣ်နီၤ, အဝဲစံးဝဲဒၣ်အမါန့ၣ်, ဝဲယမါ, ဒီးတၢ်တနံၤညါအံၤဘၣ်ယၤနကမၢ ပှၤဟဲဖီၣ်န့ၢ်နၤတၢ်ကသူလၢ အိၣ်လၢခူပူၤဝ့ၢ်ပူၤအိၣ်တဂၤမ့ၢ်ဧါ, နတဲမ့ၢ်တကွံသၣ်ကၠီကစၢ်အိၣ်တဂၤမး, အဖီၣ်တၢ်စဲးနီၣ်ဧါ ဖဲလီၤတထံၣ်ဟဲပၢၢ်ထီၣ်ဒံး. ဒီးဖဲန့ၣ်ဘျီဒီးအမါဃီန့ၣ် တဲန့ၢ်အီၤဒီးသ့ၣ်ညါ, ပတဲပာ်အီၤမူနီၤဒီးပမၢလီၤ, တကၠိၢ်ဖိဒုးဘၣ်ဒီးဒုးဟဲကတုၤဧါသၢ. ဒီးဖဲန့ၣ်တကၠိၢ်ဖိဘျီဒုးန့ၣ် ပမ့ၢ်ဘၣ်တဲန့ၣ်နီၤ တကွံသၣ်ကၠီကစၢ်တဂၤဃီလၢ အတပၢၤဒဲးလီၤတကျၢၢ်သိလီၤလူဒီးဘၣ်က့ၤအခီၣ်န့ၣ် အဝဲဟဲပၢၢ်ထီၣ်လံနၤ. အဝဲဟဲတထံၣ်ဃီန့ၣ် အခီၣ်န့ၣ် တူၢ်ကျဲ တူၢ်ကျဲ တူၢ်ကျဲ, အဝဲဟဲတုၤဃီၤလၢသဝီသးပှၢ်ဟံၣ်ဘျီဒုးန့ၣ်ဒီး ဖဲန့ၣ်န့ၣ်နီၤ ပှၢ်သဝီသးပှၢ်န့ၣ် တဲန့ၢ်အီၤ ပှၢ်အံၤ နၤတဂၤအိၣ်ခိးနၤဒီတနံၤကျၢၤတထံၣ်နပၢၢ်ထီၣ်ဘၣ်, ဆိကမိၣ်သးလၢနတဟဲလၢၤဘၣ်ခီဒီး, လၢခီဒီးတၢ်တ့တၢ်ဖျီပှၤဖီကသူဟီၣ်ဘီၣ်ဒီး ပှၤအိၣ်ခိးက့ၤနၤလီၤ, မ့မ့ၢ်ကသူလၢအဂၤဒုးပှၤဖီမံလၢာ်လံ, ပှၤတဲလၢနကဟဲဖီကျီၢ်အ့ၣ်ခၣ် မနုၤအ့ၣ်ခၣ်ဒီးလၢပှၤအိၣ်ခိးက့ၤနၤလီၤ. ဒီးဖဲန့ၣ်ဘျီဒီး ပကတဲတကွံသၣ်ကၠီကစၢ်တဂၤန့ၣ်ခီန့ၣ် အဝဲတဲဘၣ်န့ၢ်သဝီသးပှၢ်န့ၣ်, ပှၢ်သးပှၢ်ဧၢ, တၢ်တနံၤညါဒုးနဟဲစဲးခံညီတစဲးဖိနၤ, ပှၢ်အံၤတၢ်ယဆါတၢ်လဲၣ်န့ၣ်ဒီး မၤသးတၢ်တနံၤညါဆါတၢ်စ့တပံၢ်ဘၣ်အံၤ, ဆါတၢ်ဒီတနံၤကျၢၤဒီးတပံၢ်တပၢၤလီၤတကျံတကျၢၢ်သိလီၤဆံၣ်ဒီးဘၣ်ယခီၣ်နကွၢ်အံၤ, ယခီၣ်ခါဒီးဘၣ်ဒီးသိကိၢ်ကိၢ်ထံၣ်လီၤဘျိးဒီးဝဲထံၣ်န့ၣ်ကွၢ်မးတဘူၣ်လၢၤဘၣ်. ဒီးဖဲန့ၣ်အဆၢကတီၢ်န့ၣ်န့ၣ်နီၤ, ပမ့ၢ်ဘၣ်တဲတကွံသၣ်ကၠီကစၢ်တဂၤန့ၣ် အဝဲကွၢ်ဃီၤဝဲဒၣ်လၢသဝီသးပှၢ်ဟံၣ်ဒူၣ်ထံးကပၤဒီးထံၣ်ဝဲဒၣ်လၢ ဖုသးပှၢ်တဂၤဃီဃီလၢလဲၤဃ့အီၣ်တၢ်လၢအဆဲဟ့ၣ်လီၤဝဲဒၣ်စ့တဂၤန့ၣ် အတၢ်ဟဲတုၤဒီးလၢသဝီသးပှၢ်တဂၤဟံၣ်နၤနီၤ. ဒီးဖဲန့ၣ်ဘျီဒီး အဝဲထံၣ်ဝဲဒၣ်လၢဖုသးပှၢ်ဝါခိၣ်ဟးဃ့အီၣ်တၢ်လၢကျဲကပၤတဂၤဟဲဆ့ၣ်နီၤအီၣ်မ့ၤလၢသဝီသးပှၢ်တဂၤဟံၣ်ပူၤလီၤန့ၣ်နီၤ. ဖဲန့ၣ်ဘျီဒီးတကွံသၣ်ကၠီကစၢ်န့ၣ် တဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, ပှၢ်သးပှၢ်, ဒီးဖုသးပှၢ်တဂၤဟဲတုၤဒီးလၢနဟံၣ်ဒီးလံမ့ၢ်နီၤ, ပှၤတဂၤချ့တၢ်လဲၣ်. ဒီးသဝီသးပှၢ်ဒီးတဲဘၣ်န့ၢ်ဝဲဒၣ်တကွံသၣ်ကၠီကစၢ်တဂၤန့ၣ်, ဒီးပှၤတဂၤဟဲပၢၢ်ထီၣ်လၢမုၢ်အီၤကၢန့ၣ်လံ ဟဲဃ့အီၣ်မ့ၤလၢဟံၣ်, ယတဲန့ၢ်အီၤလၢပှၤဖီမ့ၤမ့ၢ်မံမး ယကဒုးအီၣ်ယၤ, ခဲန့ၣ်ဒီးပှၤဖီကသူမံတနီၤလံအဃိဒီး ယဒုးအီၣ်ဆိက့ၤအီၤမ့ၤ, ယကွၢ်ဒီးအသူၣ်က့သးပှၢ်ဒီးဖျါညၣ်မုၣ်ညၣ်ပြဲၤဂံၢ်တအိၣ်ဘါတအိၣ်ဘၣ်ဒီး ယသးကညီၤဘၣ်အီၤယဲဒီး ယမၢအီၣ်ဆိက့ၤမ့ၤနီတပစၢ်. ဒီးဖဲန့ၣ်ဘျီန့ၣ် တကွံသၣ်ကၠီကစၢ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, အံၤ ဖုသးပှၢ်တဂၤဒုးနမၤစၢၤအီၤမၤမနုၤလဲၣ်. တၢ်လၢဖုသးပှၢ်တဂၤအံၤန့ၣ် ပှၤမ့ၢ်မၤစၢၤအီၤန့ၣ် အါတက့ၢ်လၢ ပှၤဘူၣ်ပှၤတီၢ်တဂ့ၤဘၣ်လီၤ. ပှၤတဲယၤဝံၤလံလၢအခီၣ်ထံးန့ၣ် တဘၣ်လိၣ်မၤစၢၤအီၤတဂ့ၤ. နာ်သက့န့ၣ်န့ၣ် ယသးကညီၤဘၣ်ဒီးယမၤစၢၤဘၣ်အီၤဘျီန့ၣ်နီၤ တၢ်ကဲထီၣ်သးတယၤလၢမ့ၢ်ယကၢ်န့ၣ်ဧါ ယဘူၣ်တဂ့ၤကၢ်တဂ့ၤဘၣ် တၢ်ကဲထီၣ်သးတယၤအိၣ်ထဲတဂ့ၤတဝါဘၣ်လီၤ. ယဟ့ၣ်လီၤမၤစၢၤဘၣ်အီၤစ့တဘးဝံၤဘျီန့ၣ်ဧါနီၤ ယတပၢၤဒဲးဖျၢၣ်န့ၣ် သိလီၤတကျၢၢ်လီၤဒီး သိဝဲန့ၣ်လီၤဆံၣ်ဒီးဘၣ်ယခီၣ်. တၢ်အံၤဒုး နတဘၣ်လိၣ်မၤစၢၤအီၤဘၣ်, ပှၤတဂၤအံၤနမၤစၢၤအီၤနာ်က့သ့ၣ်န့ၣ် နတန့ၢ်တၢ်ဆိၣ်ဂ့ၤဘၣ်. နမၤစၢၤအီၤန့ၣ် နကန့ၢ်ထဲတၢ်ဆိၣ်အၢလဲၤလဲၤလီၤ. ဒီးသဝီသးပှၢ်ဒီးအဝဲတဲဘၣ်န့ၢ်ဝဲဒၣ်တကွံသၣ်ကၠီကစၢ်တဂၤန့ၣ်, အ့ မ့ၢ်ဝဲလဲၣ်နၤ ပမၤတၢ်ဂ့ၤဒုး ပကဘၣ်ထံၣ်တၢ်ဂ့ၤသၢ နၤတဂၤနဟးတဲကြီတၢ်ကန့ၣ်တဂ့ၤ. တၢ်အံၤပှၤသးပှၢ်ပထံၣ်လၢ လီၤဘၣ်တၢ်နးတၢ်ဖှီၣ်တၢ်ကီတၢ်ခဲဒုးဒီး ပဘၣ်မၤစၢၤလီၤ. ပမၤစၢၤဒုးဒီး ပကန့ၢ်တၢ်ဘူၣ်ယါ နဲတဂၤနဟးတဲဒီးလၢ ပမၤစၢၤပှၤသးပှၢ် ပကန့ၢ်ဒီးလၢတၢ်ဆိၣ်အၢဒုးမ့ၢ်က့ဝဲလဲၣ်. ဒီးဖဲန့ၣ်ဘျီဒီးတကွံသၣ်ကၠီကစၢ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, အၢယၤဒီးသးပှၢ်, နမ့ၢ်တနာ်ယၤဘၣ်ဒီး ခိးကွၢ်ပၠးဘၣ်သၢ. ဒီးဖဲန့ၣ်ဘျီဒီးသဝီသးပှၢ်န့ၣ် တဲဘၣ်န့ၢ်တကွံသၣ်ကၠီကစၢ်တဂၤန့ၣ်, ယခိးကွၢ်ပၠးဘၣ်ဒၣ်ဝဲ. ဒီးဖဲန့ၣ်ဘျီဒီးတၢ်တဟါန့ၣ်န့ၣ် ပမ့ၢ်ဘၣ်တဲန့ၣ်န့ၣ် အဝဲဒၣ်တကွံသၣ်ကၠီကစၢ်န့ၣ် အဝဲဖီဝဲဒၣ်ကသူဖဲသဝီသးပှၢ်ဟံၣ်န့ၣ်နီၤ. ဘၣ်မနုၤဃိလဲၣ်လၢခဲမုၢ်ဆ့ၣ်တနံၤမုၢ်ဂီၤခီန့ၣ် သဝီသးပှၢ်အဖိမုၣ်န့ၣ် ကဖျီသးနၤဧၢ. မ့မ့ၢ်လၢဖုသးပှၢ်လၢဟးဃ့အီၣ်ဒၣ်လၢကျဲကပၤတဂၤန့ၣ်န့ၣ်နီၤ တၢ်တနၤန့ၣ်န့ၣ် အဝဲမံဝဲဒၣ်ဖဲသဝီသးပှၢ်ဟံၣ်တၢ်ဒူၣ်ကပၤန့ၣ်လီၤ. တုၤလၢမုၢ်ဆ့ၣ်ထီၣ်မုၢ်ဂီၤခီလီၤန့ၣ်နီၤ ဖဲန့ၣ်ဘျီဒီးမုၢ်ဝါထီၣ်ဂီၤဂီၤန့ၣ် သဝီသးပှၢ် အဖိမုၣ်တၢ်တ့တၢ်ဖျီလီၤန့ၣ် ပှၤတလဲၤတ့ဃံတ့လၤဘၣ်တၢ်ဒံးဘၣ်နီၤနီၤ. ဒီးဖဲန့ၣ်ဘျီဒီးသဝီသးပှၢ်န့ၣ် အဝဲဟိးဆၢထၢၣ်လၢမုၢ်ဂီၤခီဒီးကွၢ်လီၤဝဲဒၣ်လၢဟံၣ်မဲာ်ညါစတံးတဘ့ၣ်န့ၣ်အခိၣ်န့ၣ်န့ၣ် ပှၤတဟဲတ့ဃံတ့လၤတၢ်နီတမံၤဒံး. အုနၤတၢ်တခါအံၤဒီးတၢ်ကလဲၣ်နီၤ. တၢ်တဂီၤညါဒီးနၣ်ရံၣ်ကဘၣ်လီၤဒီး ယဖိမုၣ်တၢ်တ့တၢ်ဖျီန့ၣ် ကဘၣ်ဒုးတ့ဒုးဖျီသးလီၤ. စတံးတဘ့ၣ်အခိၣ်ပှၤတဟဲတ့ဃံတ့လၤတၢ်နီတမံၤဒံးဒုး တၢ်ဝဲဒုးယကဘၣ်စးပၠးဝဲယမါတထံၣ်နၤ. ဖဲန့ၣ်ဘျီဒုးန့ၣ်ဒီးသဝီသးပှၢ်န့ၣ် အဝဲစးဝဲဒၣ်မါန့ၣ်, ဝဲယမါ, ဒီးကလဲၣ်နၤ တၢ်တဂီၤညါအံၤဒီး တၢ်တ့တၢ်ဖျီကဘၣ်လီၤဒီး စတံးတဘ့ၣ်န့ၣ်ခိၣ်ဖိမုၣ်တၢ်တ့တၢ်ဖျီလီၤ ပှၤတဟဲတ့ဃံတ့လၤတၢ်နီတမံၤဒံးဒုးမ့ၢ်ဝဲလဲၣ်နၤ. သုတတဲပာ်ပှၤနီတဂၤယၤ. ဒီးအမါဃီဒီးတဲန့ၢ်အီၤဒီး ပတဲပာ်ပှၤကညီဧါ အိၣ်လၢခူပူၤဝ့ၢ်ပူၤန့ၣ် ဖိမုၣ်ကမၢဟဲတ့ဃံတ့လၤတၢ်ဒီးတဟဲပၢၢ်ထီၣ်ဒံး. ဒီးသဝီသးပှၢ်ဒီးတဲန့ၢ်မါန့ၣ်, ဧၢ, သုအိၣ်ခိးပှၤတဂၤန့ၣ်ဒုးကဲထီၣ်လၢၤဘၣ်, လဲၤလဲၤ, လဲၤမၢပှၤလဲၤပိာ်ကၠိအီၤတဂၤဂၤ, လဲၤကးဝဲထံၣ်အီၤ မ့ၢ်ကဟဲတ့ဝဲလၢတၢ်ဖျီမ့ၢ်ဝံၤမးဟီဧါ. ဒီးတၢ်အံၤဒီးမုၢ်ဂီၤခီတၢ်တဂီၤညါအံၤ တၢ်တ့တၢ်ဖျီကဘၣ်လီၤဒီး တထံၣ်ဟဲတ့ဃံတ့လၤတၢ်ဒံး. ဖဲန့ၣ်ဘျီဒီးသဝီသးပှၢ်န့ၣ်မၢလီၤဝဲဒၣ်အပျဲၢ်လဲၤလူၤပိာ်ကၠိဝဲဒၣ် ပှၤလၢကဟဲတ့ဃံတ့လၤန့ၢ်ဝဲဒၣ်အဖိမုၣ်တၢ်တ့တၢ်ဖျီအလီၢ်န့ၣ်. ဖဲန့ၣ်ဘျီဒုန့ၣ်ဒီးသဝီသးပှၢ်န့ၣ် အဝဲကးဝဲဒၣ်အမါန့ၣ်, ဒီးယဖိမုၣ်မး, အလဲၤဖဲလဲၣ်နဒၣ်အံၤ, ဖိမုၣ်ဒီးတထံၣ်အီၤနီတထံၣ်လၢၤ တၢ်တဂီၤညါ အကဒုးတ့ဒုးဖျီသးလီၤဒီး, ဒီးဖိမုၣ်န့ၣ် အအိၣ်ဝဲလၢစတံးဘ့ၣ်န့ၣ်ခိၣ်န့ၣ် အဝဲလဲၤတ့ဃံတ့လၤတၢ်တ့တၢ်ဖျီအလီၢ်မး, အလဲၤထီၣ်လၢတၢ်ဖီခိၣ်န့ၣ် တထံၣ်ဧါ, အထီၣ်တ့ထီၣ်တၢ်လၢတၢ်ဖီခိၣ်န့ၣ်. သဝီသးပှၢ်န့ၣ် တုၤလၢအမါတဲဘၣ်လၢအဖိမုၣ်လဲၤထီၣ်တ့တၢ်လၢတၢ်ဖီခိၣ်ဘျီန့ၣ်နီၤ, အဝဲတဲန့ၢ်မါန့ၣ်, အ့, ဖိမုၣ်နီၤဒီးကဘၣ်ဖျီသးဒီးတၢ်တဂီၤညါအံၤ, အဝဲလဲၤထီၣ်ဒီးလၢတၢ်ဖီခိၣ်လၢဖးလံာ်ဖးထီ လဲၤတ့ဃံတ့လၤတၢ်ယါန့ၣ် တဘၣ်လိၣ်မၢဟးထီၣ်တၢ်ဖီခိၣ်ယါန့ၣ်တဂ့ၤ, မၢဟဲက့ၤလီၤက့ၤအီၤ လဲၤကိးန့ၢ်က့ၤအီၤန့ၣ်. ဖဲန့ၣ်ဘျီဒီးသဝီသးပှၢ်အမါန့ၣ် အဝဲလဲၤစံၣ်လီၤလၢဟီၣ်ခိၣ်ဖျၢၣ်လိၤလီၤန့ၣ်နီၤ, လဲၤကိးက့ၤဝဲဒၣ်အဖိမုၣ်န့ၣ်. အဝဲလဲၤတုၤလၢအဖိမုၣ်အအိၣ်လီၤဒီး ကွၢ်ထီၣ်ဝဲဒၣ်အဖိမုၣ်န့ၣ် အိၣ်လၢတၢ်ဖီခိၣ်န့ၣ်နီၤ, ထီၣ်လၢတၢ်ဖီခိၣ်န့ၣ် မ့ၢ်တီၢ်ထီၣ်ဘျးထီၣ်တၢ်မနုၤလဲၣ်သ့ၣ်ညါဘၣ်. ဖဲန့ၣ်ဘျီဒီးအဝဲကိးကၠိဝဲဒၣ်အဖိမုၣ်န့ၣ်, ဖိမုၣ်နီၤ, တဘၣ်လိၣ်ထီၣ်လၢတၢ်ဖီခိၣ်ယါန့ၣ်တဂ့ၤ, နပၢ်တဲဝဲဒၣ် နပၢ်မၢနဟဲက့ၤလီၤ, နပၢ်မၢနက့ၤတ့ဃံတ့လၤလီၤနသးဟီ, တယံာ်ဘၣ်န့ၣ် တၢ်ဆၢကတီၢ်နၣ်ရံၣ်ဘၣ်လီၤလၢနကဘၣ်ဒုးတ့ဒုးဖျီနသးန့ၣ်. ဒီးဖိမုၣ်ခီဒီးတဲန့ၢ်အီၤန့ၣ်, အၢ မိၢ်ယကဟဲက့ၤလီၤခဲန့ၣ်လီၤ. ဖဲန့ၣ်ဘျီန့ၣ် သဝီသးပှၢ်အဖိမုၣ်န့ၣ် အိၣ်လၢတၢ်ဖီခိၣ်ဒီး အဝဲဟဲက့ၤစံၣ်လီၤဒီး မ့ၢ်အယီၢ်ဃီန့ၣ် လိၣ်သးဒ်လဲၣ်နီၤ. လၢအယီၢ်ဃီဒီးအခီၣ်တပျၢ်လီၤန့ၣ်နီၤ, သဝီသးပှၢ်အဖိမုၣ်န့ၣ် လီၤတဲာ်ဝဲဒၣ်လၢဟီၣ်ခိၣ်ဖျၢၣ်လိၤန့ၣ်. ဘျီလၢသဝီသးပှၢ်အဖိမုၣ်န့ၣ် လီၤတဲာ်လၢဟီၣ်ခိၣ်ဖျၢၣ်လိၤဘျီန့ၣ်နီၤ, အခိၣ်သၣ်ဃံန့ၣ်န့ၣ် ဘၣ်ထံးဝဲဒၣ်ဒီးလၢၢ်န့ၣ်. ဖဲန့ၣ်တဘျီဃီဃီန့ၣ်ဒီး တုၤလၢသဝီသးပှၢ်အဖိမုၣ်န့ၣ် ခီၣ်တပျၢ်လီၤတဲာ် ခိၣ်သၣ်ဃံဘၣ်ထံးဒီးလၢၢ်ဘျီန့ၣ်နီၤ, အခိၣ်သၣ်ဃံန့ၣ်သွံၣ်လီၤဘျီန့ၣ် အဝဲကိးပသူအံၤ, ယခိၣ်သၣ်ဃံတဲာ်ဖးလံ မၤတပ့ၢ်လၢၤဘၣ်နီၤ. ဖဲန့ၣ်ဘျီဒီးပှၤကိးပသူပှၤလဲၤစံၣ်ကွၢ်ဖှိၣ်ဝဲဒၣ်သဝီသးပှၢ်အဖိမုၣ်န့ၣ် ဒီဒူၣ်ဒီထၢနီၤ. ပှၤတဲလၢသဝီသးပှၢ်ဖိမုၣ်လီၤတဲာ်လံနီၤ. ဖဲန့ၣ်ဘျီဒီးသဝီသးပှၢ်နာ်က့ၤသ့ၣ်န့ၣ် တုၤလၢနၢ်ဟူဝဲဒၣ်အဖိမုၣ်ထီၣ်ဃီလိၤလီၤတဲာ် ခိၣ်သၣ်ဃံတဲာ်ဖးဘျီန့ၣ်နီၤ, အဝဲဟဲစံၣ်လီၤကရီဘျီဒီး လဲၤစံၣ်ကွၢ်ဝဲဒၣ်အဖိမုၣ်န့ၣ်. အဝဲလဲၤစံၣ်ကွၢ်အဖိမုၣ်လီၤဒီးစံးဝဲဒၣ်, ကၢ်လီၤတၢ်အံၤ ယဖိမုၣ်ဘၣ်ဒီးမနုၤလီၤ. ဒီးအမါဃီန့ၣ်တဲန့ၢ်အီၤ, အံၤ နဖိမုၣ်ဟဲက့ၤစံၣ်လီၤလၢဃီလိၤဖဲမုၢ်ဂီၤ အခီၣ်တပျၢ်ဒီးလီၤတဲာ်မး, နကွၢ်ဝဲအခိၣ်သၣ်ဃံတဲာ်ဖးလံနတထံၣ်ဧါ. ဒီးအခိၣ်သၣ်ဃံတဲာ်ဖးဒီးလဲၤစံၣ်ကိးဆိသရူးသရၣ်သု မ့ၢ်ဟဲကွၢ်န့ၢ်တၢ်ပူၤလီၤ. ဖဲန့ၣ်ဘျီဒီးပှၤလဲၤစံၣ်ကိးဝဲဒၣ်သရၣ်န့ၣ်နီၤ. ဒီးသရၣ်နာ်က့ၤသ့ၣ်န့ၣ် တုၤလၢဟဲတုၤလီၤန့ၣ် ကွၢ်န့ၢ်ဝဲဒၣ် သဝီသးပှၢ်ဖိမုၣ်တဂၤန့ၣ် အခိၣ်သၣ်ဃံအတၢ်ပူၤလီၢ်န့ၣ်. ဒီးတုၤလၢသရၣ်န့ၣ် ကွၢ်န့ၢ်ဝဲဒၣ်သဝီသးပှၢ်အဖိမုၣ်ခိၣ်သၣ်ဃံလၢတဲာ်သွံၣ်လီၤအလီၢ်ဘျီန့ၣ်နီၤ, တဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, ပှၤသးပှၢ်ဧၢ, နဖိမုၣ်အံၤ အခိၣ်သၣ်ဃံဘၣ်ဒိဒုး မ့ၢ်ဘၣ်တဲဒုး တၢ်ဘၣ်ယိၣ်ဒုးအိၣ်ဒုးအိၣ်တစဲးတမှဲး, နာ်သက့ဟီန့ၣ် တၢ်ဘၣ်ယိၣ်အိၣ်တအိၣ်ဒိၣ်ဒိၣ်မုၢ်မုၢ်ဘၣ်. တၢ်မ့ၢ်ခီဒုး လၢတၢ်တနံၤညါ နဖိမုၣ်တၢ်တ့တၢ်ဖျီအဂီၢ်ဒုး နဖိမုၣ်ဒုး ဘၣ်ဒီးနကဘၣ်ပာ်အိၣ်ဘှံးဆိအီၤလီၤ. နကဘၣ်ဟ့ၣ်ဒုးအိၣ်ဘှံးဆိအီၤနီၢ်ဖဲခံသီသၢသီဝံၤမးဒီး နကဘၣ်ဟ့ၣ်ဒုးတ့ဒုးဖျီက့ၤအီၤလၢခံ. မ့ၢ်တၢ်တနံၤညါဒုး နတဘၣ်လိၣ်မၢဆ့ၣ်နီၤအိၣ်မၤတၢ်ဘှံးတၢ်တီၤသးတဂ့ၤ, ဟ့ၣ်ဒုးအိၣ်ဘှံးဆိအီၤနီၤ. ပှၢ်ဖဲန့ၣ်ဘျီန့ၣ်နီၤ သဝီသးပှၢ်န့ၣ်ဒုး အူဒီးတၢ်အံၤဒီး သ့ဖးမုၢ်နံၤဖးမုၢ်သီဝံၤဒီး လၢကဒုးတ့ဒုးဖျီဖိမုၣ် လၢတလံၤတပျၢ်လၢတဖျးမဲာ်တီၢ်ပူၤ တၢ်ဟဲကဲထီၣ်ကဒီးသးလၢဖိမုၣ်တဂၤအံၤဒီး လီၤတဲာ်လၢဃီလိၤခိၣ်သၣ်ဃံတဲာ်ဖးဘျီန့ၣ်နီၤ. ဖဲန့ၣ်ဒီးပမ့ၢ်ဘၣ်တဲန့ၣ် သဝီသးပှၢ်အဖိမုၣ်တၢ်တ့တၢ်ဖျီန့ၣ် ဘၣ်တၢ်ပတုာ်က့ၤအီၤနီၤ, ဘၣ်တၢ်ဆီတလဲက့ၤမုၢ်နံၤမုၢ်သီလၢအဂၤတသီ. ဒီးဖဲန့ၣ်ဘျီန့ၣ်န့ၣ်နီၤ ပှၤကၠီၣ်တကွံသၣ်ကစၢ်တဂၤန့ၣ် အဝဲဟဲက့ၤတဲဘၣ်န့ၢ်ဝဲဒၣ်သဝီသးပှၢ်န့ၣ်, အနံၤယတတဲနၤယၤ သးပှၢ်, ယတဲနၤလံ, ဖုသးပှၢ်လၢဟးဃ့အီၣ်တၢ်တဂၤန့ၣ် နတဘၣ်လိၣ်မၤစၢၤအီၤတဂ့ၤ. ပှၤတဂၤနမ့ၢ်မၤစၢၤဒုး နတန့ၢ်တၢ်ဆိၣ်ဂ့ၤဘၣ် နကန့ၢ်တၢ်ဆိၣ်အၢလီၤ. အခဲအံၤ နမၤစၢၤဘၣ်ဖုသးပှၢ်တဂၤအဃိန့ၣ် ထံၣ်ယၤတၢ်ဆိၣ်အၢဟဲလူၤဘၣ်နၤ, နဖိမုၣ်တၢ်တ့တၢ်ဖျီန့ၣ် တကဲထီၣ်လၢၤဘၣ်. တၢ်တဂ့ၤတၢ်တဝါဘၣ်မၤသးဒီးနၤလံ နတထံၣ်ဘၣ်ယၤ အခဲအံၤ. ပှၤဖဲန့ၣ်ဘျီဒီးသဝီသးပှၢ်န့ၣ် အဝဲပူၣ်ထီၣ်တၢ်လီၤန့ၣ်, အၢနၤတၢ်အံၤ နတဲယၤန့ၣ် ယတနာ်ဘၣ်နၤ, ပှၤခဲအံၤဒုးယနာ်လံနၤ, မ့ၢ်ဖုသးပှၢ်တဂၤဒုး ပှၤဝဲဒုး ယတတူၢ်လိာ်အီၤလၢဟံၣ်လၢၤဘၣ်, ယကဘၣ်နီၣ်က့ၤအီၤလီၤ, တဘၣ်မၢဟဲလၢသဝီနီတဘျီလၢၤဘၣ်. ပှၤမ့ၢ်တၢ်တဝီညါန့ၣ် သဝီသးပှၢ်န့ၣ် အဝဲလဲၤဃီၤဝဲဒၣ်လၢဖုသးပှၢ်လၢဟးဃ့အီၣ်တၢ်တဂၤန့ၣ်အိၣ်ဘျီန့ၣ် အဝဲတဲန့ၢ်ဖုသးပှၢ်တဂၤန့ၣ်, ဝဲ, တၢ်သးပှၢ်, စံၣ်လီၤက့ၤလၢယဟံၣ်ပူၤတဘျီဃီ, နၤအံၤန့ၣ် နဟဲလၢယဟံၣ်န့ၣ် နတဟဲကၠီၤတၢ်ဂ့ၤတၢ်ဝါဘၣ်, နဟဲကၠီၤထဲတၢ်အၢတၢ်သီလဲၤလဲၤလီၤ. ခီဖျိလၢနဟဲတုၤလၢယအိၣ်အံၤန့ၣ်နီၤ ယဖိမုၣ်န့ၣ် ဘၣ်ဒိဘၣ်ထံးအတၢ်တ့တၢ်ဖျီတကဲထီၣ်လၢၤဘၣ်. ခဲအံၤန့ၣ် ယဖိမုၣ်ဘၣ်ဒိဘၣ်ထံးန့ၣ် ပကဘၣ်ဆီတလဲက့ၤမုၢ်နံၤမုၢ်သီလၢအဂၤလီၤ တၢ်တ့တၢ်ဖျီန့ၣ်. ကံၣ်လီၤက့ၤလၢယဟံၣ်ပူၤတဘျီဃီ, စးထီၣ်တနံၤအံၤဒီးဆူညါန့ၣ် တဘၣ်လိၣ်ဟဲဖၠးလၢယဟံၣ်မဲာ်ညါနီတဘျီလၢၤတဂ့ၤ. မ့ၢ်သ့မ့ၢ်ဘၣ်န့ၣ်န့ၣ် သဝီတဖျၢၣ်ပူၤန့ၣ် တဘၣ်လိၣ်ဟဲလၢၤတဂ့ၤ. ဟးလီၤက့ၤလၢယဟံၣ်ပူၤ. ပှၢ် မ့ၢ်တၢ်တဝီညါန့ၣ် သဝီသးပှၢ်န့ၣ် အဝဲနီၢ်ကံၣ်လီၤက့ၤဝဲဒၣ်ဖုသးပှၢ်တဂၤန့ၣ်လၢဟံၣ်ပူၤတဘျီဃီလီၤန့ၣ်နီၤ. ဖုသးပှၢ်တဂၤန့ၣ် အဝဲမူၤလီၤဝဲဒၣ်ဒီးအထွံၣ်မိၢ်တဒုဒီးလီၤဒီး အဝဲပိာ်ထီၣ်ကျဲလီၤန့ၣ် အဝဲဟးနီၤ. ဖဲန့ၣ်န့ၣ်နီၤ ဖုသးပှၢ်တဂၤန့ၣ် အဝဲမူၤလီၤဒီးအထွံၣ်မိၢ်တဒုလီၤဒီး အဝဲပိာ်ထီၣ်ကျဲဟးဟးဟးလီၤန့ၣ် ဆိကမိၣ်လီၤဝဲဒၣ်လၢသးပူၤ နၤ တၢ်လၢယၤတဂၤအံၤ ယဟဲကဲထီၣ်ပှၤဃ့အီၣ်တၢ်ဖိလၢကျဲဒ်လဲၣ်နီၤ. ယပုၢ်တအိၣ် ယဝဲၢ်တအိၣ် ယမိၢ်တအိၣ် ယပၢ်တအိၣ် မ့ၢ်ယဟဲကဲထီၣ်ပှၤကညီတဂၤလၢကျဲဒ်လဲၣ်မး ယဆိကမိၣ်လီၤယသးတဘၣ်ဘၣ်. ဘၣ်ယၤဒီးတၢ်လၢပှၤကညီဒီးဟဲကဲထီၣ်ဒီး မိၢ်ကအိၣ်ပၢ်, မိၢ်ကဘၣ်အိၣ်ပၢ်ကဘၣ်အိၣ် ဒီပုၢ်ဒီဝဲၢ် ဘူးတံၢ်ဆွေမျိုးကဘၣ်အိၣ်သု. ယၤတဂၤယကဲထီၣ်ပှၤကညီဒီးတထံၣ်ဃီလၢကဲထီၣ်ပှၤတဂၤလၢဟးဃ့အီၣ်တၢ်ယၤ ယတယာ်က့ၤယသးတဘၣ်လၢၤလဲၣ်နၤ. ဖဲန့ၣ်ဒီးပမ့ၢ်ဘၣ်တဲန့ၣ်နီၤ ဖုသးပှၢ်တဂၤန့ၣ် အဝဲမူၤလီၤဝဲဒၣ်ဒီးထွံၣ်တဒု ဝဲဟးဟးဟးဘျီဒီးလဲၤထီၣ်ဝဲဒၣ်လၢပှၢ်ဖးဒိၣ်ပူၤန့ၣ် အဝဲလဲၤထီၣ်ဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ်ပူၤလီၤန့ၣ်နီၤ ပမ့ၢ်ဘၣ်တဲဒီးအဝဲဟးဝဲဒၣ်န့ၣ် တၢ်ကိၢ်တၢ်ဂဲၤဒီး အဝဲဟးယံာ်ယံာ်လီၤန့ၣ်နီၤ အလီၤဘှံးလီၤတီၤဂံၢ်ဘါတအိၣ်လၢၤဘၣ်လီၤန့ၣ် ဖုသးပှၢ်တဂၤန့ၣ် အဝဲရ့ကွံာ်စၢၢ်လိာ်လၢပှၢ်တဘ့ၣ်န့ၣ်အပူၤန့ၣ် တုၤလၢဖုသးပှၢ်တဂၤန့ၣ် အဝဲရ့ကွံာ်စၢၢ်လိာ်ဖဲပှၢ်တဘ့ၣ်န့ၣ်အပူၤလီၤန့ၣ်နီၤ တကၠိၢ်ဖိလီၤဒီးအထွံၣ်မိၢ်တဒုန့ၣ်နာ်က့သ့ၣ်န့ၣ် ရ့ကွံာ်ယဲလီၤ. ဖဲန့ၣ်ဒီးပမ့ၢ်ဘၣ်တဲန့ၣ် ဖုသးပှၢ်ဒီးအထွံၣ်မိၢ်န့ၣ်နီၤ သုသ့ၣ်န့ၣ်သးပ့ၤနီၣ်စၢၢ်လိာ်က့ၤသးဖဲပှၢ်တဘ့ၣ်န့ၣ်အပူၤ တကၠိၢ်ဖိလီၤန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ်န့ၣ် ဖုယ့ၤသ့းအိၣ်ဝဲဒၣ်တပၢ်နီၤနီၤ ဖဲပှၢ်တဘ့ၣ်န့ၣ်အပူၤန့ၣ် ဖုယ့ၤသ့းတပၢ်န့ၣ်န့ၣ်နီၤ အဝဲဟးလၢပှၢ်တဘ့ၣ်န့ၣ်အပူၤလီၤဒီး ဟဲထံၣ်ဝဲဒၣ်လၢ ပကတဲ ဖုသးပှၢ်တဂၤအံၤန့ၣ် လီၤဃံၤဒီးသးပ့ၤနီၣ်သးဒီးအထွံၣ်မိၢ်တဒု. ဖဲန့ၣ်ဘျီဒီးဖုယ့ၤသ့းန့ၣ် အဝဲက့ၤပုၢ်က့ၤဝဲဒၣ်ဖုသးပှၢ်တဂၤန့ၣ်ဒီးအထွံၣ်မိၢ်တဒုန့ၣ်လၢ အဟံၣ်ဖိတဖျၢၣ်လၢပှၢ်တဘ့ၣ်န့ၣ်အပူၤ. ဒီးတုၤလၢပမ့ၢ်ဘၣ်တဲဖုသးပှၢ်လၢဟးဃ့အီၣ်ဒၣ်လၢကျဲကပၤတဂၤန့ၣ်နီၤ အဝဲနီၣ်လီၤသးလီၤဒီးအိၣ်ဝဲဒၣ်လၢဖုယ့ၤသ့းတပၢ်န့ၣ်ဟံၣ်ကိးနီၤ. အဝဲနီၣ်လီၤသးလီၤဒီး အဝဲစံးဝဲဒၣ်ဖုယ့ၤသ့းတပၢ်န့ၣ် အံၤ ဒီးယၤတဂၤယတုၤတၢ်လီၢ်တၢ်ကျဲဖဲလဲၣ်ဒၣ်အံၤ, ယတုၤဒီးတၢ်လီၢ်ဖဲလီၤတီၤတီၤလီၤ. ဒီးဖုယ့ၤသ့းတပၢ်န့ၣ်ဟီဒီးတဲဘၣ်န့ၢ်ဝဲဒၣ်ဖုသးပှၢ်လၢဟးဃ့အီၣ်ဒၣ်တဂၤန့ၣ် အခဲအံၤန့ၣ် နအိၣ်လၢပှၢ်ပူၤ နအိၣ်လၢဖုယ့ၤသ့းအိၣ်, နတဘၣ်လိၣ်ဘၣ်ကိၢ်ဘၣ်ဂီၤတၢ်နီတမံၤလၢၤတဂ့ၤ. ဒီးမ့ၢ်ကဲန့ၣ် ယထွံၣ်မိၢ်တဒုန့ၣ်မး, နထွံၣ်မိၢ်တဒုန့ၣ်နာ်က့သ့ၣ်န့ၣ် နတဘၣ်လိၣ်စးတဂ့ၤ. နထွံၣ်မိၢ်န့ၣ်အိၣ်ဖဲနကပၤအံၤလီၤ. နထွံၣ်မိၢ်န့ၣ် အသးပ့ၤနီၣ်သးယ့ခဲအံၤန့ၣ် အနီၣ်လီၤက့ၤသးလံ. ပှၢ်ဖဲန့ၣ်ဘျီဒီးဖုသးပှၢ်တဂၤန့ၣ်န့ၣ် တုၤလၢအဝဲနီၣ်လီၤသးဘျီဒီး အဝဲတဲဘၣ်န့ၢ်ဝဲဒၣ်ဖုယ့ၤသ့းန့ၣ်, ဖုယ့ၤသ့းဧၢ, တၢ်လၢယၤတဂၤအံၤ ယဘၣ်ကဲထီၣ်ပှၤကညီလၢဟးဃ့အီၣ်တၢ်, ကဲထီၣ်ပှၤတဂၤလၢဒ်သိးသဒၢစါ, ဘၣ်ဟးဒီးထွံၣ်ဒု, မ့ၢ်ယမိၢ်ယပၢ်န့ၣ်အိၣ်ဖဲလဲၣ် ယပုၢ်ယဝဲၢ်အိၣ်ဖဲလဲၣ် ယတနီၣ်တၢ်နီတမံၤလၢၤဘၣ်. မ့ၢ်ယၤတဂၤ ယဟဲလီၤစၢၤန့ၢ်ဖဲလဲၣ် ဖုယ့ၤသ့း. အဃိန့ၣ် နဒွးန့ၢ်ဝဲယတၢ်အိၣ်မူ ယတၢ်ဟဲလီၤစၢၤအဂ့ၢ်အကျိၤနီတထံၣ်နၤ. ဒီးဖုယ့ၤသ့းအီၤန့ၣ် အဝဲတဲဘၣ်န့ၢ်ဝဲဒၣ်ဖုသးပှၢ်တဂၤန့ၣ်နီၤ, နမ့ၢ်ဘၣ်သးသ့ၣ်ညါက့ၤ နတၢ်အိၣ်မူနဟဲလီၤစၢၤလၢကျဲဒ်လဲၣ်, ဘၣ်မနုၤဃိလၢနကဲထီၣ်ပှၤဃ့အီၣ်တၢ်ဖိဒ်လဲၣ်န့ၣ်နီၤ, ပိာ်ထီၣ်ကျဲတဘိလၢယကတဲဘၣ်နၤန့ၣ် နလဲၤ, နလဲၤဘျီန့ၣ်နီၤ ဖဲန့ၣ်န့ၣ် နကထံၣ်ဝဲဒၣ်ဒဲတဖျၢၣ် လၢဒဲတဖျၢၣ်န့ၣ်အကိးန့ၣ် ကအိၣ်ဝဲဒၣ်ဒီးဖံသးပှၢ်လၢအပျိၢ်တကိးလၢအသးနံၣ်ကအိၣ်ဝဲဒၣ်လၢ 90 ဘျဲၣ်လၢ 100 ဃၣ်ဃၣ်တဂၤ. ဖဲန့ၣ်န့ၣ်နီၤ ဖံသးပှၢ်တဂၤန့ၣ် အဝဲမ့ၢ်လိၣ်ဘၣ်နတၢ်မၤစၢၤတမံၤလၢ်လၢ်န့ၣ် မၤစၢၤအီၤ, ဒီးတၢ်မၤစၢၤလၢအဝဲလိၣ်ဘၣ်န့ၣ်န့ၣ်နီၤ မ့ၢ်ဝဲဒၣ်တၢ်မၤစၢၤတခါလၢ ပမ့ၢ်ကွၢ်က့ၤလၢပှၤကညီအတၢ်ထံၣ်န့ၣ်န့ၣ် အကဲထီၣ်သးတသ့ဘၣ်. ဘၣ်ဆၣ်သနာ်က့သ့ၣ်န့ၣ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် မၤစၢၤအီၤ, ဖဲလၢနမ့ၢ်မၤစၢၤဘၣ်ဖံသးပှၢ်တဂၤအံၤန့ၣ်နီၤ နကနီၣ်လီၤက့ၤနသး ဒီးနကသ့ၣ်ညါက့ၤနတၢ်အိၣ်မူန့ၣ် နဟဲလီၤစၢၤလီၤသွဲၣ်လၢကျဲဒ်လဲၣ်, ဒီးနမ့ၢ်မတၤတဂၤလဲၣ်, ဘၣ်မနုၤဃိလၢနဘၣ်ဟဲကဲထီၣ်ပှၤတဂၤလၢ ပှၤဟးဃ့အီၣ်တၢ်ဖိလဲၣ်န့ၣ်နီၤ နကသ့ၣ်ညါလီၤက့ၤနတၢ်အိၣ်မူအဂ့ၢ်အကျိၤလီၤ. ပှၢ်ဖဲန့ၣ်ဘျီဒီးဖုသးပှၢ်တဂၤန့ၣ် တုၤလၢ ဖုယ့ၤသ့းတဲပၠးဘၣ်အီၤ လၢကဘၣ်မၤဝဲဒၣ်အဂ့ၢ်အကျိၤတဆီဘၣ်တဆီဒ်အံၤဒ်နုၤဘျီန့ၣ်နီၤ ပှၢ်တၢ်တဝီညါဒုး ဝဲတဲန့ၢ်ဖုယ့ၤသ့းန့ၣ်, ပှၢ်ဖုယ့ၤသ့းဧၢ, ဘၣ်ဒီးဒုးဒ်သိးနတဲသိးဒုး ယကဘၣ်မၤလီၤ. ယၤတဂၤအံၤ မ့ၢ်ယဟဲကဲထီၣ်ပှၤဃ့အီၣ်တၢ်ဖိဒ်သိးသဒၢစါလၢကျဲဒ်လဲၣ်မး ယတသ့ၣ်ညါဘၣ်. ယတၢ်အိၣ်မူအီၤဒီး ယပုၢ်ယဝဲၢ်အိၣ်ဖဲလဲၣ်အီၤ ယတသ့ၣ်ညါဘၣ်. ယမိၢ်ယပၢ်အိၣ်ဖဲလဲၣ်အီၤဒီး ယတနီၣ်တၢ်နီတမံၤလၢၤဘၣ်. အဃိန့ၣ် ဒ်သိးနတဲယၤအသိးဒုး ယကဘၣ်မၤလီၤ. ဒီးဖဲန့ၣ်ဘျီန့ၣ်နီၤ ဖုသးပှၢ်တဂၤန့ၣ်ဒီး ပကတဲအဝဲမူၤလီၤဝဲဒၣ်ဒီးအထွံၣ်မိၢ်တဒုလီၤန့ၣ်နီၤ အဝဲပိာ်ထီၣ်ကျဲလီၤဒီး အဝဲလဲၤဒ်သိးလၢဖုယ့ၤသ့းတဲပၠးဘၣ်အီၤန့ၣ်, အဝဲလဲၤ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 လီၤန့ၣ်နီၤ လဲၤတုၤဝဲဒၣ်လၢ ပကတဲဒဲတဖျၢၣ်လၢဖုယသ့တဲပၠးဘၣ်န့ၣ် အဝဲလဲၤတုၤဝဲဒၣ်ဖဲဒဲတဖျၢၣ်န့ၣ်န့ၣ်နီၤ ပမ့ၢ်ဘၣ်တဲဒဲတဖျၢၣ်န့ၣ် အကိးန့ၣ် မ့ၣ်အူကပီၤနၤဧၢနီၤ. မ့ၣ်အူကပီၤန့ၣ် ပှၤမၤကဲၤဝဲဒၣ်မ့ၣ်အူတပူၤန့ၣ်န့ၣ်နီၤ လီၤဂာ်ဒ်သိးပှၤဖီတၢ်အိၣ်တဂၤနီၤ. ဒီးဖဲန့ၣ်ဘျီဒုန့ၣ်ဒီး ဖုသးပှၢ်တဂၤန့ၣ်န့ၣ် အဝဲလဲၤနုာ်ဃီၤဝဲဒၣ်လၢဒဲတဖျၢၣ်န့ၣ်အပူၤလီၤန့ၣ်နီၤ အဝဲထံၣ်ကဒီးဝဲဒၣ်ဖံသးပှၢ်တဂၤန့ၣ် အတၢ်သးပှၢ်ဒိၣ်န့ၢ်အီၤဒံး အပျိၢ်တကိးဘ့ၣ်သွံခိၣ်သၣ်ဃံဆူၣ်ဝါဟၢ သးနံၣ်ဒုးအိၣ်လၢ 90 ဘျဲၣ်ဘူးလီၤလၢ 100 ဃၣ်ဃၣ်နၤ. ဒီးဖံသးပှၢ်တဂၤန့ၣ် ဖီမ့ၤလဲၤကူၣ်လီၤနီၤ. ဖဲန့ၣ်ဘျီဒုန့ၣ်ဒီး ဖုသးပှၢ်လၢဟးဃ့အီၣ်တၢ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်ဖံသးပှၢ်တဂၤန့ၣ်နီၤ, အံၤ ဒီးနီၢ်ဒိၣ်, ဒီးနဖီအီၣ်တ့ၤအီၣ်တၢ်မနုၤလဲၣ် နတၢ်န့ၣ်. ဖံသးပှၢ်တဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်ဖုသးပှၢ်လၢဟးဃ့အီၣ်တၢ်တဂၤန့ၣ်, ဒီးယဖီမ့ၤဖီထံယၤ, ယဖီပာ်န့ၢ်ယဖိခွါမ့ၤမး. ယဖိခွါတဂၤဒီးစးထီၣ်လၢအဝဲစံၣ်လီၤဟံၣ်ပူၤန့ၣ်န့ၣ်နီၤ အဝဲတဲယၤလၢကဟဲက့ၤအီၣ်မ့ၤလၢဟံၣ်, တုၤလၢအဝဲစံၣ်လီၤလၢဟံၣ်ပူၤလီၤန့ၣ် အလီၤမၢ်န့ၢ်တစှၤနံၤတစှၤသီလံဘၣ်, အလီၤမၢ်န့ၢ်တၢ်ဆၢကတီၢ်တဘျုးနံၣ်တဘျုးလါလံ တထံၣ်ဟဲက့ၤပၢၢ်လီၤနီတဘျီဒံးဘၣ်. ယအိၣ်ခိးတၢ်အံၤန့ၣ်န့ၣ် တၢ်ဆၢကတီၢ်ထီၣ်ဘးတဘျုးနံၣ်တဘျုးလါ ယခိၣ်သၣ်ဃံဆူၣ်အီၤဒီးဝါယသးအီၤဒီးပှၢ်ထီၣ်လံ. အဃိဒီးယအိၣ်ခိးကွၢ်ယဖိခွါခိၣ်မး လၢယဖိခွါမ့ၢ်ဟဲက့ၤဒီးယကဘုးလီၤဒုးအီၣ်မ့ၤဧါ. အအံၤယအိၣ်တနံၤနံၤဒီးယအိၣ်ခိးကွၢ်လၢယဖိခွါတဂၤအခိၣ်လၢကဟဲက့ၤအီၣ်မ့ၤ, နာ်သက့န့ၣ် ယတထံၣ်အဟဲက့ၤပၢၢ်ထီၣ်ဒံးဘၣ်. ဒီးဖုသးပှၢ်တဂၤန့ၣ်ခီဒီး အဝဲတဲန့ၢ်ဖံသးပှၢ်န့ၣ်, ဒီးနီၢ်ဒိၣ်မ့မ့ၢ်ကန့ၣ်ဒီး ဒုးအီၣ်ဝဲယၤနမ့ၤတကပၤအံၤက့မး, အခဲဒုးယၤဒုးယဘၣ်သးအီၣ်သးမ့ၤသပှၢ်ကတၢၢ်လီၤ ယလီၤဘဲလၢတၢ်အီၣ်. ဒီးဖံတဂၤန့ၣ်ခီန့ၣ် တဲဘၣ်န့ၢ်ဖုသးပှၢ်လၢဃ့အီၣ်တၢ်တဂၤန့ၣ်န့ၣ်, အံၤ ဒီး ဒိၣ်ဖုတဂၤ ဒုးအီၣ်နၤမ့ၤဒီးကလဲၣ်, မ့ၤတကပၤယဖီပာ်န့ၢ်ယဖိခွါဂီၢ်မး, တမ့ၢ်ယဖီပာ်န့ၢ်နဂီၢ်ဘၣ်. နမ့ၢ်ဘၣ်သးအီၣ်ယမ့ၤတကပၤဒုး နဘၣ်မၤစၢၤယၤ နကဘၣ်လဲၤဃုန့ၢ်ယဖိခွါမ့ၢ်ဘၣ်မး ယကဒုးအီၣ်နၤမ့ၤတကပၤအံၤ, နလဲၤဃုကိးန့ၢ်ယဖိခွါမ့ၢ်တဘၣ်ဘၣ်ဒုး ယတဒုးအီၣ်နၤမ့ၤတကပၤအံၤဘၣ်. ဒီးဖဲန့ၣ်ဘျီဒီးဖုသးပှၢ်တဂၤန့ၣ်ခီန့ၣ် အဝဲနီၣ်လီၤဘၣ်ဝဲဒၣ်လၢဖုယသ့တဲပာ်အီၤတၢ်ကတိၤလၢ ဖဲလၢဖံသးပှၢ်တဂၤအံၤ မၢနၤတၢ်တမံၤလၢ်လၢ်န့ၣ်နီၤ မၤစၢၤ နမၤစၢၤအီၤမ့ၢ်န့ၢ်မး နတၢ်အိၣ်မူန့ၣ်န့ၣ်နီၤ နကသ့ၣ်ညါဘၣ်က့ၤ နမ့ၢ်မတၤတဂၤန့ၣ် ဟဲလီၤစၢၤနကဲထီၣ်ပှၤဃ့အီၣ်တၢ်ဖိလၢကျဲဒ်လဲၣ်နီၤ. ဖဲန့ၣ်ဘျီဒုဒီးဖုသးပှၢ်တဂၤန့ၣ်ခီန့ၣ်နီၤ အဝဲတဲဘၣ်န့ၢ်ဝဲဒၣ်ဖံသးပှၢ်တဂၤန့ၣ်, ဒီးမ့ၢ်ကဲန့ၣ် ယကလဲၤဃုန့ၢ်က့ၤနဖိခွါဒၣ်ဝဲ, ဒ်သိးနလိၣ်ဘၣ်တၢ်မၤစၢၤန့ၣ် ယကလဲၤဃုန့ၢ်နၤ, ယလဲၤဃုန့ၢ်နဖိခွါမ့ၢ်န့ၢ်ဒုး နကဘၣ်ဒုးအီၣ်ယၤမ့ၤနီၤ. ဒီးဖံသးပှၢ်တဂၤန့ၣ်ခီဒီးတဲဘၣ်န့ၢ်ဝဲဒၣ် တၢ်ဖုသးပှၢ်လၢဃ့အီၣ်တၢ်တဂၤန့ၣ်န့ၣ်, နလဲၤဃုန့ၢ်က့ၤယဖိခွါမ့ၢ်ဘၣ်န့ၣ်န့ၣ်နီၤ နဟဲက့ၤကိးန့ၢ်ယဖိခွါမ့ၢ်တုၤန့ၣ် ယကဒုးအီၣ်နၤလၢယမ့ၤဒၣ်ဝဲ. ပှၢ်ဖဲန့ၣ်ဘျီဒီးဖုသးပှၢ်လၢဃ့အီၣ်တၢ်တဂၤန့ၣ် အဝဲပိာ်လီၤဝဲဒၣ်ကျဲကိးလီၤဒီးအထွံၣ်မိၢ်တဒုလီၤဒီးအဝဲလဲၤလီၤ. ဖဲလၢအဝဲစံၣ်လီၤပိာ်လီၤဝဲဒၣ်ကျဲတလၢထီၣ်ဖဲဒဲတဖျၢၣ်န့ၣ် အခီၣ်ထံးဘျီန့ၣ်နီၤ, အထံၣ်ဝဲဒၣ်လၢပှၤကညီဟဲဖျးဝဲဒၣ်ကျဲဝဲတဂၤနီၤ. အဝဲထံၣ်ဝဲဒၣ်ပှၤဟဲဖျးလၢကျဲတဂၤန့ၣ်ဒီး ဘၣ်လၢအပိာ်ခွါနီၤ. ဖဲန့ၣ်ဘျီန့ၣ် ဖုသးပှၢ်လၢဟးဃ့အီၣ်တၢ်တဂၤန့ၣ် စံးဝဲဒၣ်တၢ်ပိာ်ခွါတဂၤန့ၣ်, ဝ့ၢ် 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 တၢ်ဖိဒိၣ်ခွါ, အအံၤ အဝဲဒၣ် ဖံသးပှၢ်အိၣ်ဖဲဒဲတဂၤအံၤန့ၣ် အဖိခွါန့ၣ် အလဲၤလီၤမၢ်ဖဲလဲၣ်. အခဲအံၤန့ၣ် အမၢအံၤလဲၤလူၤဃုန့ၢ်က့ၤအဖိခွါ, အတဲဝဲဒၣ်လၢအဖိခွါလီၤမၢ်အဃိန့ၣ် အမၢအံၤလဲၤဃုကိးန့ၢ်က့ၤအဖိခွါ. ဒီးဖဲန့ၣ်ဘျီဒုန့ၣ်ဒီး ပှၤတဂၤန့ၣ်ခီန့ၣ် တဲဘၣ်န့ၢ်ဝဲဒၣ်ဖုသးပှၢ်လၢဟးဃ့အီၣ်တၢ်တဂၤန့ၣ်, နလဲၤမၤလၢဖံသးပှၢ်တဂၤန့ၣ်ဘျီ တၢ်န့ၣ်န့ၣ် အပျုၢ်အတပံအတစၢၤဘၣ်. အီၤန့ၣ်န့ၣ် စးထီၣ်လၢအဖိခွါတဂၤန့ၣ် သံဝံၤလီၢ်ခံန့ၣ် အတပံလၢၤဘၣ်, အအိၣ်ခိးဒီးအဖိခွါတဂၤန့ၣ်ခိၣ်လီၤ. အီၤန့ၣ်န့ၣ် စးထီၣ်လၢအဖိခွါသံဝံၤ အဖိခွါတအိၣ်လၢၤဘၣ်ဝံၤလီၢ်ခံန့ၣ်န့ၣ် ဖံသးပှၢ်တဂၤန့ၣ် အခိၣ်နူာ်တမၤတၢ်လၢၤဘၣ်. အဝဲန့ၣ်န့ၣ် အိၣ်ပျုၢ်ဖှံပျုၢ်ဖှံ အိၣ်ခိးဖီမ့ၤ တဲဝဲဒၣ်လၢမ့ၢ်အိၣ်ခိးက့ၤအဖိခွါ. အဖိခွါန့ၣ်န့ၣ် လဲၤသံလၢကစီၤပၤနူၢ်အကၠီန့ၣ်, အဖိခွါန့ၣ် လဲၤကဲန့ၢ်ကစီၤပၤဘျဲၣ်. နမ့ၢ်ဘၣ်သးသ့ၣ်ညါမ့ၢ်အဖိခွါန့ၣ် အသံလၢကျဲဒ်လဲၣ် အအိၣ်ဒံးဧါ အိၣ်ဖဲလဲၣ် အကၠိၣ်အိၣ်ဒံးဧါန့ၣ် နဘၣ်လဲၤစးလၢကစီၤပၤနူၢ်အကၠီတၢ်လီၢ်တၢ်ကျဲန့ၣ်လီၤ. ဒီးဖဲန့ၣ်ဘျီဒီးဖုသးပှၢ်လၢဟးဃ့အီၣ်တၢ်လၢကျဲကပၤတဂၤန့ၣ်ခီန့ၣ်, အဝဲတဲဘၣ်န့ၢ်ဝဲဒၣ်တၢ်ဖိဒိၣ်တဂၤန့ၣ်, မ့မ့ၢ်ကန့ၣ် ဒီးယကလဲၤဝဲလၢကစီၤပၤနူၢ်အကၠီထံၣ် ယကလဲၤဃုစးန့ၢ်က့ၤဖံသးပှၢ်တဂၤအဖိခွါ. ဒီးဖဲန့ၣ်ဘျီဒီး ဖုသးပှၢ်လၢဟးဃ့အီၣ်တၢ်လၢကျဲကပၤတဂၤန့ၣ် တၢ်တဝီညါဒုး အဝဲကမၤလၢပှဲၤမူဒါလီၤနၤနီၤ. ဒ်သိးလၢဖံသးပှၢ်တဂၤမၢအီၤအသိးန့ၣ် အဝဲလဲၤလီၤ. အဝဲကိးလီၤဒီးထွံၣ်မိၢ်တဒုန့ၣ်လီၤဒီး အဝဲလဲၤလဲၤလဲၤလီၤန့ၣ် လဲၤတုၤဝဲဒၣ်လၢကစီၤပၤနူၢ်ကၠီန့ၣ်. အဝဲလဲၤတုၤလၢကစီၤပၤနူၢ်ကၠီလီၤန့ၣ် ပမ့ၢ်ဘၣ်တဲကစီၤပၤနူၢ်ကၠီတဖျၢၣ်န့ၣ်န့ၣ် ကစီၤပၤဒီးနီၢ်ပၤမုၣ်န့ၣ်တအိၣ်လၢၤဘၣ်. နာ်သက့သ့ၣ်ဟီန့ၣ် အပျဲၢ်လၢအိၣ်ခိးထီၣ်က့ၤအလီၢ်ဒ်သိးလၢပၢတၢ်ဖဲတကၠိၢ်တလီၢ်ခီဒုန့ၣ်အိၣ်နီၤ. ဖဲန့ၣ်ဘျီဒီးဖုသးပှၢ်တဂၤန့ၣ်ခီန့ၣ် အဝဲလဲၤတုၤလၢကစီၤပၤအနူၢ်ကၠီဘျီန့ၣ် လဲၤထံၣ်ဝဲဒၣ်ကစီၤပၤအပျဲၢ်လီၤဒီး အဝဲကိးဝဲဒၣ်ကစီၤပၤအပျဲၢ်န့ၣ်လၢကစၢ်စီၤပၤ, ကစၢ်စီၤပၤဧၢ, အခဲဒုး ယဘၣ်သးဟဲဃုသ့ၣ်ညါသးတၢ်တမံၤလၢနနူၢ်နကၠီအံၤ. ဒီးကစီၤပၤအပျဲၢ်ခီန့ၣ်ဒီးတဲဘၣ်န့ၢ်ဝဲဒၣ်ဖုသးပှၢ်တဂၤန့ၣ်, ယၤအံၤတမ့ၢ်ကစီၤပၤဘၣ်, နတဘၣ်လိၣ်ဟဲကိးယၤလၢကစီၤပၤတဂၤ, လၢကစီၤပၤတဂ့ၤ. ယၤအံၤန့ၣ် ခီဖျိလၢပကစၢ်စီၤပၤဒီးနီၢ်ပၤမုၣ်တအိၣ်လၢၤဘၣ် အဆၢကတီၢ်န့ၣ်ဒီး ယဟံးထီၣ်ဖီၣ်ထီၣ်မူဒါလၢအလီၢ်တၢ်လီၤ. အနီၢ်ကီၢ်န့ၣ်န့ၣ် တမ့ၢ်ယကဲကစီၤပၤဒံးဘၣ်. ယမ့ၢ်ဒၣ်ပှၤဖီၣ်ဂၢၢ်က့ၤမူဒါလၢပကစၢ်စီၤပၤအလီၢ်လီၤ. အခဲန့ၣ် နဘၣ်သးဟဲစးတၢ်ဂ့ၢ်တၢ်ကျိၤန့ၣ်န့ၣ် နဘၣ်သးဟဲစးတၢ်ဂ့ၢ်မနုၤလဲၣ် နတဲဝဲတထံၣ်. တမ့ၢ်ဘၣ်, အဝဲဒၣ် ဖံသးပှၢ်အိၣ်တဂၤ အအိၣ်လၢပှၢ်တဘ့ၣ်န့ၣ်အပူၤန့ၣ်နီၤ, အသးနံၣ်ကအိၣ်လၢ 90 ဘျဲၣ် 100 လံ. အတဲဝဲဒၣ်လၢအဖိခွါန့ၣ်န့ၣ် အတၢ်ဟဲကဲန့ၢ်ကစီၤပၤအပျဲၢ်ဖဲ ဒီးအဃိန့ၣ်ဒီး လၢအဖိခွါလီၤမၢ်န့ၣ်န့ၣ်နီၤ, ယဟဲစးဝဲကညီလၢကျဲဟီဒီး ပှၤတဲလၢအဖိခွါန့ၣ် အသံတီၢ်ဖဲ နူၢ်ကၠီတဖျၢၣ်အပူၤ, အဃိဒီးမ့ၢ်ဖံသးပှၢ်တဂၤန့ၣ် အဖိခွါန့ၣ်န့ၣ် ခဲန့ၣ်မ့ၢ်အအိၣ်ဖဲလဲၣ်. ဒီးဖဲန့ၣ်ဘျီဒီးကစီၤပၤအပျဲၢ်ခီန့ၣ်နီၤ တဲဘၣ်န့ၢ်ဝဲဒၣ်ဖုသးပှၢ်တဂၤန့ၣ်, အ့ ဖံသးပှၢ်တဂၤန့ၣ် အဖိခွါန့ၣ်န့ၣ်နီၤ, ပကစၢ်စီၤပၤမၤသံလံ. ပကစၢ်စီၤပၤမၤသံဘၣ်ဖံသးပှၢ်တဂၤန့ၣ် အဖိခွါလီၤန့ၣ်နီၤ, အခဲန့ၣ်န့ၣ်နီၤ မ့ၢ်ပကစၢ်စီၤပၤန့ၣ် မ့ၢ်အလဲၤတုၤက့ၤတုၤက့ၤဖဲလဲၣ်ဒီး ပတသ့ၣ်ညါလၢၤက့ဘၣ်. နာ်သက့အီၤန့ၣ်နီၤ, ခီဖျိလၢပကစၢ်စီၤပၤန့ၣ် မၤသံဘၣ်ဝဲဖံသးပှၢ်တဂၤန့ၣ် အဖိခွါလၢတၢ်ကမူးတၢ်ကမၣ်တအိၣ်နီတမံၤဘၣ်ဘျီန့ၣ်နီၤ, ဖုယ့ၤသ့းအိၣ်ဝဲဒၣ်တပၤန့ၣ်န့ၣ် က့ၤကၠီၤက့ၤဝဲဒၣ် ဖံသးပှၢ်တဂၤန့ၣ် အဖိခွါကၠိၣ်, နမ့ၢ်လီၤကီထံၣ်သ့ၣ်ညါဘၣ်သး ဖံသးပှၢ်တဂၤန့ၣ် အဖိခွါကၠိၣ်ဖဲလဲၣ်န့ၣ်နီၤ, နဘၣ်လဲၤစးလၢဖုယ့ၤသ့းအိၣ်ဝဲဒၣ်တပၤလၢပှၢ်တဘ့ၣ်န့ၣ်အပူၤန့ၣ်, နာ်သက့ခီန့ၣ် ခဲန့ၣ်န့ၣ်နီၤ ခီဖျိလၢပကစၢ်စီၤပၤန့ၣ် မၤသံကမၣ်ဘၣ်ဝဲဒၣ် ဖံသးပှၢ်တဂၤန့ၣ် အဖိခွါလၢတၢ်ကမူးကမၣ်တအိၣ်နီတမံၤဘၣ်အဃိသတးန့ၣ်နီၤ, ပကစၢ်စီၤပၤဒီးနီၢ်ပၤမုၣ်ဒုးလီၤမၢ်လံ. အခဲန့ၣ် နမ့ၢ်ဘၣ်သးသ့ၣ်ညါဝဲဒၣ်ဖံသးပှၢ်တဂၤန့ၣ် အဖိခွါအိၣ်ဖဲလဲၣ်န့ၣ် လဲၤစးလၢဖုယ့ၤသ့းတဂၤန့ၣ်န့ၣ်. အံၤဟ့ၣ်ဒီးဖဲန့ၣ်ဘျီဒီး ဖုသးပှၢ်လၢဟးဃ့အီၣ်ဒၣ်ကျဲကပၤတဂၤန့ၣ် အဝဲဆိကမိၣ်လီၤဝဲဒၣ်လၢသးပူၤ, ဒီးကၢ်လဲၣ်နၤ ဖုယ့ၤသ့းတဂၤဒီး အဝဲတဲယၤဟီဒုးမ့ၢ်လဲၤ ဃ့တၢ်မၤစၢၤလၢဖံတဂၤန့ၣ်အိၣ်, ဒီးဝံၤဘျီဒီးပှၤတဲလၢ ဖံသးပှၢ်တဂၤန့ၣ် အဖိသံဒီးအိၣ်ဒီးလၢအိၣ်တၢ်အံၤ ဘံဘူစၢၤသၢဟးစးဝံၤစးဝီၤဖဲဒီးကၢ်လဲၣ်နၤ. ဖုယ့ၤသ့းတဂၤဒုး ယကဘၣ်က့ၤစးမူးစးနီၢ်တၢ်ဂ့ၢ်တၢ်ကျိၤတထံၣ်. ဖဲန့ၣ်ဘျီဒီးဖုသးပှၢ်တဂၤန့ၣ် အဝဲစံၣ်လီၤဒီးလၢစီၤပၤနူၢ်ကၠီလီၤဒီး အဝဲပိာ်ထီၣ်ကျဲလီၤန့ၣ်နီၤ အဝဲက့ၤဃီၤဒီးလၢဖုယ့ၤသ့းအိၣ်ဒီး အဝဲက့ၤတုၤလၢဖုယ့ၤသ့းအိၣ်လီၤဒီး အဝဲက့ၤစးဝဲဒၣ်ဖုယ့ၤသ့းန့ၣ်, ဝဲဖုယ့ၤသ့း, ဒီးကၢ်လဲၣ်နၤ နတၢ်အံၤနတဲယၤလၢ အဝဲဒၣ် ဖံသးပှၢ်န့ၣ် မ့ၢ်လိၣ်ဘၣ်တၢ်မၤစၢၤန့ၣ် ပှၤမၢယဟးဃုန့ၢ်က့ၤအဖိခွါ မ့ၢ်အတဲယၤကၢ်န့ၣ်, ဒီးဖံသးပှၢ်တဂၤဒီးအဖိခွါတဂၤဒီးသံလံဒီး မၢယဟးဃုန့ၢ်က့ၤအီၤဒီး ယဟးဃုတဘၣ်လၢၤက့ဘၣ် တၢ်အံၤမ့ၢ်ယကဘၣ်မၤစၢၤက့ၤအီၤကၢ်လဲၣ်. အံၤဒီးယလဲၤစးဝဲကညီဒီး ပှၤတဲယၤလၢအဖိခွါသံ လီၤဒီးပှၤတဲအဖိခွါသံဒီး အိၣ်လၢကစီၤပၤအနူၢ်ကၠီ, ယလဲၤစးလၢကစီၤပၤအနူၢ်ကၠီဒီး ကစီၤပၤတဲဒီးယၤလၢအဖိခွါသံကၠိၣ်န့ၣ်န့ၣ် အိၣ်ဒီးလၢနအိၣ် ဒီးနတၢ်အံၤဒီး ပှၤဖိခွါသံကၠိၣ်လၢနအိၣ်ဒီး နတတဲကျၢၤဘၣ်ယၤလၢအခီၣ်ထံးခါ, နမ့ၢ်တဲကျၢၤယၤလၢအခီၣ်ထံးခါဒီး ယကလဲၤကၠီၤန့ၢ်က့ၤအီၤတဘျီဃီ. ပှၤဖိခွါသံကၠိၣ်လၢနအိၣ်ဒီး နတတဲကျၢၤဘၣ်ယၤလဲၣ် ဖုယ့ၤသ့း. ဒီးဖဲန့ၣ်ဘျီန့ၣ် ဖုယ့ၤသ့းအီၤန့ၣ် အဝဲတဲဘၣ်န့ၢ်ဝဲဒၣ်ဖုသးပှၢ်လၢ အခိၣ်သၣ်ဃံဆူၣ်ဝါဟးဃ့အီၣ်တၢ်လၢကျဲကပၤတဂၤန့ၣ်, အဝဲဒုး နမၤလၢပှဲၤနမူနဒါလၢဖံသးပှၢ်တဂၤန့ၣ်မၢနၤ, နမၤလၢပှဲၤနမူနဒါလၢဖံသးပှၢ်တဂၤန့ၣ် ဃ့နၤတၢ်မၤစၢၤလံအဃိသတးန့ၣ်, အဝဲဒုးဘူးထီၣ်ဘူးလီၤလၢ နကသ့ၣ်ညါဘၣ်က့ၤနတၢ်အိၣ်မူဘၣ်မနုၤဃိလၢနဘၣ်ကဲထီၣ်ပှၤဟးဃ့အီၣ်တၢ်ဖိလဲၣ်. ဒီးနကနီၣ်လီၤဘၣ်က့ၤနတၢ်အိၣ်မူလၢနစၢၤနသွဲၣ်နဒီပုၢ်ဒီဝဲၢ်နဘူးတံၢ်ဆွေမျိုးဟဲလီၤစၢၤဖဲလဲၣ်န့ၣ်, တၢ်ဆၢကတီၢ်ဒုးဘူးထီၣ်လံ. ခဲဒုး နကသ့ၣ်ညါဘၣ်လီၤ. ဒီးဖဲန့ၣ်ဘျီဒီးဖုသးပှၢ်တဂၤန့ၣ်န့ၣ် ကနၣ်ထံဝဲဒၣ်ဖုယ့ၤသ့းတဂၤတဲတၢ်ခါကၢ်လဲၣ်နၤ. ဒီးမ့ၢ်ကဲဖုယ့ၤသ့း ဘၣ်မၤက့ၤကၢ်လီၤမ့ၢ်ကဲ, အခဲအံၤဒ်သိးလၢ ယကသ့ၣ်ညါဘၣ်က့ၤ ယတၢ်အိၣ်မူအဂ့ၢ်အကျိၤလၢဟဲလီၤစၢၤတဆီဘၣ်တဆီဘၣ်မနုၤဃိလၢယဘၣ်ကဲထီၣ်ဝဲဒၣ်ပှၤဟးဃ့အီၣ်တၢ်ဖိလဲၣ်န့ၣ် ယကဘၣ်မၤကၢ်လဲၣ်. ခဲအံၤဒီးယမ့ၢ်ဘၣ်က့ၤဟ့ၣ်လီၤက့ၤဖံသးပှၢ်တဂၤန့ၣ် အဖိခွါကၠိၣ်ဒီးဟ့ၣ်လီၤက့ၤယၤခီသ့ ယက့ၤဆှၢန့ၢ်က့ၤဖံသးပှၢ်တဂၤန့ၣ်လီၤ. နတဲယၤခီဒုး ယမ့ၢ်မၤစၢၤဘၣ်ဖံသးပှၢ်တဂၤန့ၣ် မ့ၢ်ဝံၤန့ၣ်ဒီး ယကသ့ၣ်ညါဘၣ်က့ၤယတၢ်အိၣ်မူအဂ့ၢ်အကျိၤဘၣ်မနုၤဃိလၢယဘၣ်ကဲထီၣ်ပှၤဟးဃ့အီၣ်တၢ်ဖိလဲၣ်. ဖုယ့ၤသ့းခီန့ၣ် အဝဲတဲဘၣ်န့ၢ်ဝဲဒၣ် ဖုသးပှၢ်လၢဟးဃ့အီၣ်တၢ်တဂၤန့ၣ်, ကဲ, မ့မ့ၢ်ကၢ်န့ၣ်ခီန့ၣ်, နမ့ၢ်ဘၣ်သးသ့ၣ်ညါသးခီန့ၣ်, အခဲန့ၣ် ဖံသးပှၢ်တဂၤန့ၣ် အဖိခွါကၠိၣ်န့ၣ် အိၣ်ဖဲတၢ်ကပၤအံၤလီၤ, နကုၢ်လီၢ်ကွၢ်ဝဲတထံၣ်. ဒီးဖဲန့ၣ်ဘျီန့ၣ် ဖုသးပှၢ်လၢဟးဃ့အီၣ်ဒၣ်ကျဲကပၤတဂၤန့ၣ် အဝဲလဲၤကူၣ်လီၤကွၢ်ဝဲဒၣ် ပှၤကၠိၣ်တကျီန့ၣ်, ပှၤကၠိၣ်တကျီလၢဖုယံာ်သ့ၣ်ပာ်ဂၤန့ၣ်န့ၣ်နီၤ ပမ့ၢ်ဘၣ်တဲဒုး အတလီၤဘှံးလီၤဘှါနီတမံၤဘၣ် အိၣ်ဝဲဃ့ထီချီနီၤ ဖုယံာ်သ့ၣ်မၤပာ်ဒီးအတၢ်အူတၢ်ပီဒီးအကသံၣ်ဂ့ၤကသံၣ်ဝါမနၤ, ဒီးဖဲလၢဖုသးပှၢ်လၢဟးဃ့အီၣ်တၢ်လၢကျဲကပၤတဂၤန့ၣ်နီၤ ထံၣ်လီၤဝဲဒၣ်ဖံသးပှၢ်တဂၤန့ၣ် အဖိခွါကၠိၣ်တဘျီဃီဘျီဒီး ဖုသးပှၢ်တဂၤန့ၣ် အဝဲမဲာ်ထံလီၤနီၤ. ဒီးဖဲလၢဖုသးပှၢ်တဂၤန့ၣ် အဝဲမဲာ်ထံလီၤဘျီဒုန့ၣ်န့ၣ်နီၤ အမဲာ်ထံန့ၣ်လီၤကၠီၤဒီးဘၣ်ဝဲဒၣ်လၢ ပကတဲဖံသးပှၢ်အဖိခွါတဂၤန့ၣ် အကၠိၣ်လိၤန့ၣ်, ဖဲလၢအမဲာ်ထံန့ၣ်လီၤကၠီၤဒီးဘၣ်ဝဲဒၣ်ဖံသးပှၢ်အဖိခွါတဂၤန့ၣ် အကၠိၣ်လိၤဘျီန့ၣ်နီၤ တဘျီဃီဃီန့ၣ်ဒီး ပကတဲတၢ်ကပီၤန့ၣ်ဟဲလီၤဝဲဒၣ်တခါ, ဖဲလၢတၢ်ကပီၤန့ၣ်ဟဲလီၤဘျီန့ၣ်နီၤ လဲၤနုာ်လီၤဝဲဒၣ်လၢဖံသးပှၢ်အဖိခွါတဂၤန့ၣ် အကၠိၣ်အပူၤန့ၣ်, တုၤလၢတၢ်ကပီၤတခါန့ၣ် လဲၤနုာ်လီၤဝဲဒၣ်လၢဖံသးပှၢ်အဖိခွါတဂၤန့ၣ် အကၠိၣ်ပူၤဘျီန့ၣ်နီၤ ဖံသးပှၢ်အဖိခွါအကၠိၣ်န့ၣ်န့ၣ်နီၤ အသးသမူဟဲက့ၤနုာ်လီၤဝဲဒၣ်န့ၣ်လီၤ. တုၤလၢဖံသးပှၢ်အဖိခွါတဂၤန့ၣ် အကၠိၣ်န့ၣ်ဟဲက့ၤနုာ်လီၤဘျီန့ၣ်နီၤ အသးသမူဟဲက့ၤအိၣ်ထီၣ်က့ၤဘျီဒီး ဖဲန့ၣ်တဘျီဃီဃီန့ၣ်န့ၣ်နီၤ ဖုသးပှၢ်လၢဟးဃ့အီၣ်တၢ်လၢကျဲကပၤတဂၤန့ၣ် နာ်က့သ့ၣ်န့ၣ် အနီၢ်ခိက့ၢ်ဂီၤန့ၣ် ဆီတလဲက့ၤသးလၢကစီၤပၤန့ၣ်လီၤနီၤ. ဒီးဖဲလၢဖုသးပှၢ်တဂၤန့ၣ် အနီၢ်ခိက့ၢ်ဂီၤဆီတလဲက့ၤသးလၢကစီၤပၤတဘျီဃီဃီန့ၣ်န့ၣ်နီၤ အထွံၣ်မိၢ်တဒုလၢပမ့ၢ်ဘၣ်တဲလၢ အဝဲဒၣ်ပိာ်အခံန့ၣ်န့ၣ်နီၤ ကဲထီၣ်ကဒါက့ၤဝဲဒၣ်နီၢ်ပၤမုၣ်န့ၣ်လီၤနီၤ. ပၢဖဲန့ၣ်ဘျီဒုန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ် တၢ်ဆီတလဲန့ၣ် ဟဲကဲထီၣ်သးတဘျီဃီလီၤ. ဒီးကစီၤပၤန့ၣ်န့ၣ်နီၤ တုၤလၢအဝဲ ပကတဲအနီၢ်ခိက့ၢ်ဂီၤဟဲက့ၤကဲထီၣ်က့ၤဝဲဒၣ်လၢကစီၤပၤ ထွံၣ်မိၢ်တဒုဒီးကဲထီၣ်က့ၤဝဲဒၣ်လၢနီၢ်ပၤမုၣ်ဘျီန့ၣ်နီၤ ဖဲန့ၣ်ဘျီဒီးဖုယံာ်သ့ၣ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ် ကစၢ်စီၤပၤဧၢ, အခဲအံၤန့ၣ် နနီၣ်လီၤနသးလံဧါ, နမ့ၢ်မတၤတဂၤလဲၣ်, နကဲမတၤတဂၤလဲၣ်. ဘၣ်မနုၤဃိလၢနဘၣ်ကဲထီၣ်ဝဲဒၣ်ဖုသးပှၢ်လၢဟးဃ့အီၣ်တၢ်လၢကျဲကပၤ, ဘၣ်မနုၤဃိလၢနမါစ့ၢ်ကီးဘၣ်ကဲထီၣ်ဝဲဒၣ်ထွံၣ်မိၢ်တဒုလၢဘၣ်ဟးပိာ်နခံလဲၣ်န့ၣ်, နသ့ၣ်ညါလီၤက့ၤနတၢ်ဒဲးဘးဒီးနတၢ်အၢတၢ်သီလၢနမၤတ့ၢ်လံဧါ. ဒီးဖဲန့ၣ်ဘျီဒီးကစီၤပၤအီၤန့ၣ် အဝဲတဲဘၣ်န့ၢ်ဝဲဒၣ်ဖုယံာ်သ့ၣ်န့ၣ်, အ့ ဖုယံာ်သ့ၣ်ဧၢ, ယတနီၣ်လီၤဘၣ်ယသးဒံးဘၣ်, တၢ်မနုၤလၢယမၤတ့ၢ်ကမၣ်ဘၣ်လဲၣ်. ဒီးဖုယံာ်သ့ၣ်အီၤန့ၣ် အဝဲတဲဘၣ်န့ၢ်ဝဲဒၣ်ကစီၤပၤန့ၣ်, ဘၣ်မနုၤအဃိလၢနဘၣ်ကဲထီၣ်ဝဲဒၣ်ဖုသးပှၢ်တဂၤလၢ ဘၣ်ဟးဃ့အီၣ်တၢ်လၢကျဲကပၤ, ဒီးနမါစ့ၢ်ကီးဘၣ်ကဲထီၣ်ထွံၣ်မိၢ်လၢဟးပိာ်နခံလဲၣ်န့ၣ်နီၤ, ခီဖျိလၢနမၤသံဆူၣ်သံကၠီၤဝဲဒၣ်ဖံသးပှၢ်တဂၤအဖိခွါလၢတၢ်ကမၣ်တအိၣ်, နမၤသံဝဲဒၣ်မိၢ်သးပှၢ်တဂၤအဖိခွါလၢလီၤသူၣ်ကညီၤသးကညီၤလၢဘၣ်အိၣ်တ့ၢ်ဝဲဒၣ်မုၣ်ကမဲလၢကီကီခဲခဲတဂၤန့ၣ်နီၤ, အဃိသတးန့ၣ်ဒီး နဘၣ်ဝဲဒၣ်တၢ်ဆိၣ်အၢလၢ နဘၣ်ကဲထီၣ်ဝဲဒၣ်ဖုသးပှၢ်တဂၤလၢ ဟးဃ့အီၣ်တၢ်လၢကျဲကပၤလီၤ. ဒီးနမါစ့ၢ်ကီးကဲထီၣ်ဝဲဒၣ်ထွံၣ်မိၢ်လီၤ. အခဲန့ၣ်နီၤ, တၢ်ဒဲးဘးလၢနမၤတ့ၢ်, တၢ်အၢတၢ်သီလၢနမၤတ့ၢ်, တၢ်ကမၣ်လၢနမၤတ့ၢ်ဝဲဒၣ်လၢဖံသးပှၢ်တဂၤန့ၣ်အဖီခိၣ်န့ၣ်န့ၣ်နီၤ, နလဲၤမၤစၢၤဘၣ်ကဒါက့ၤဝဲဒၣ်ဖံသးပှၢ်တဂၤန့ၣ်ဝံၤလံအဃိသတးန့ၣ်နီၤ, အခဲန့ၣ်တၢ်ကမၣ်န့ၣ်ပူၤဖျဲးက့ၤလံ. ခီဖျိလၢဖံသးပှၢ်တဂၤအဖိခွါတဂၤသးသမူဟဲက့ၤအိၣ်ဒါက့ၤအဃိသတးလံန့ၣ်နီၤ, အခဲဒုးတၢ်ကမၣ်လၢနမၤတ့ၢ်လၢနဒဲးတိၢ်ဒဲးဘးဒီးဖံသးပှၢ်တဂၤန့ၣ်န့ၣ်နီၤ ပူၤက့ၤလံ. စးထီၣ်တနံၤဒီးဆူညါန့ၣ်နီၤ, တၢ်ဒဲးဘးလၢနမၤတ့ၢ်သ့ၣ်တဖၣ်န့ၣ် တအိၣ်ဒီးနၤလၢၤဘၣ်. ဒီးတၢ်ဒဲးဘးလၢအလူၤပိာ်ထွဲနခံလၢနဘၣ်ကဲထီၣ်ဝဲဒၣ်ဖုသးပှၢ်လၢဟးဃ့အီၣ်တၢ်လၢကျဲကပၤ, နဘၣ်တူၢ်ဝဲဒၣ်တၢ်မဲာ်ဆှးလၢနကဲဖုတဂၤလၢဟဲကၠီၤန့ၢ်ပှၤတၢ်အၢ လၢဟးလၢပှၤအိၣ်တဘူၣ်ဘၣ် ပှၤတဲဆူးတဲဆါနၤန့ၣ်နီၤ, အခဲဒုးဒီးတၢ်ဒဲးဘးလၢနတူၢ်ဘၣ် ဒီးနမါစ့ၢ်ကီး ပူၤဖျဲးက့ၤလံနီၤ. ဒီးဖဲန့ၣ်ဘျီန့ၣ်နီၤ, ပမ့ၢ်ဘၣ်တဲဖံသးပှၢ်အဖိခွါတဂၤန့ၣ် တုၤလၢအသးသမူဟဲက့ၤအိၣ်ထီၣ်ကဒါက့ၤဘျီန့ၣ်နီၤ, ဖံသးပှၢ်တဂၤန့ၣ် အဖိခွါန့ၣ်က့ၤက့ၤဝဲဒၣ်လၢဖံတဂၤန့ၣ်အိၣ်. တုၤလၢဖံသးပှၢ်တဂၤန့ၣ်နီၤ, ထံၣ်ဝဲဒၣ်အဖိခွါဟဲက့ၤဘျီန့ၣ် အဝဲသူၣ်ခုသးခုပှဲၤဒီးတၢ်သူၣ်ဖှံသးညီန့ၣ်လီၤ. မ့မ့ၢ်လၢကစီၤပၤဃီန့ၣ်နီၤ, တုၤလၢအဝဲတၢ်အိၣ်မူန့ၣ် ပူၤဖျဲးထီၣ်က့ၤဝဲဒၣ်လၢ ဖုသးပှၢ်ဟးဃ့အီၣ်တၢ်တဂၤအတၢ်အိၣ်မူလီၤန့ၣ်နီၤ, အဝဲပီၢ်ယၢ်လီၤက့ၤသးဒီး အဝဲဃ့ပျၢ်က့ၤဝဲဒၣ်တၢ်ကမၣ်လၢဖုယံာ်သ့ၣ်တပၢ်န့ၣ်အိၣ်. ဒီးစီၤပၤအမါနီၢ်ပၤမုၣ်နာ်က့သ့ၣ်န့ၣ်နီၤ, အဝဲဃ့ပျၢ်က့ၤဝဲဒၣ်တၢ်ကမၣ်တၢ်ဒဲးတိၢ်ဒဲးဘးလၢဖုယံာ်သ့ၣ်တပၢ်န့ၣ်အိၣ်န့ၣ်လီၤနီၤ. ဒီးဖဲန့ၣ်ဝံၤလီၢ်ခံလီၤန့ၣ်နီၤ, ပမ့ၢ်ဘၣ်တဲစီၤပၤတဂၤလၢကဲထီၣ်ဝဲဒၣ် ဖုသးပှၢ်တဂၤလၢဘၣ်ဟးဃ့အီၣ်တၢ်လၢကျဲကပၤ, ဒီးအမါနီၢ်ပၤမုၣ်လၢကဲထီၣ်ဝဲဒၣ်ထွံၣ်မိၢ်တဒုလၢဘၣ်ဟးပိာ်အခံန့ၣ်န့ၣ်နီၤ, အသုသ့ၣ်တၢ်အိၣ်မူန့ၣ် ပူၤဖျဲးက့ၤဝဲဒၣ်လၢတၢ်ဒဲးဘးတၢ်ဆိၣ်အၢလံအဃိသတးန့ၣ်နီၤ, စးထီၣ်ဖဲန့ၣ်ဘျီဒီးစီၤပၤဒီးနီၢ်ပၤမုၣ်န့ၣ် က့ၤအိၣ်က့ၤဝဲဒၣ်လၢအနူၢ်အစီၤလၢအတၢ်လီၢ်တၢ်ကျဲန့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ, အဝဲဒၣ် ဖုသးပှၢ် ဟးဃ့အီၣ်တၢ်လၢကျဲကပၤတဂၤ အတၢ်တဲပူတၢ်လၢပျၢၤတယုၢ်ဒုဒီးကတၢၢ်က့ၤဝဲဒၣ်ဖဲန့ၣ်လီၤနီၤ. တၢ်လၢတၢ်တဲပူတၢ်လၢပျၢၤတယုၢ်န့ၣ်နီၤ ယတၢ်ပိၢ်တၢ်တဲလဲၤသးတဘျ့တစှီ အခီပညီလီၤတိၢ်လီၤတဲာ်တလၢတပှဲၤကမူးကမၣ်မ့ၢ်အိၣ်ဘၣ်ဖုးန့ၣ် ယဃ့ဝံသးစူၤဘၣ်ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒံးနီၢ်ဂၤဒဲး ကကွၢ်ကပၤဘၣ်ယတၢ်ဂံၢ်စံးဘၣ်စၢ်န့ၣ်တက့ၢ်. အါန့ၢ်န့ၣ်န့ၣ်နီၤ တၢ်အဒိကတၢၢ်န့ၣ် ယသးအိၣ်ကတိၤစံးဘျုးဘၣ်ပှၤဒိကနၣ်တၢ်ဖိကိးဒံးနီၢ်ဂၤဒဲး, မ်သုကမၤန့ၢ်အီၣ်ကဲၣ်ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.